ကဲ, ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ်န့ၣ် ပအဲၣ်ဒိးတဲဝဲဒၣ်တၢ်အိၣ်သးလၢဘၣ်ဃးဒီးပပှၤကညီကီၢ်သူလ့ၤအပူၤန့ၣ်လီၤ. ယဲယတၢ်ကစီၣ်ဒီး ယမ့ၢ်ကတဲအီၤန့ၣ်ဒီး အါတက့ၢ်ယပလီၢ်သူၣ်ယပလီၢ်သး ဘၣ်မနုၤလဲၣ်, မုၢ်တနံၤလၢတၢ်ဘိးဘၣ်ရၤလီၤက့ၤဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး တၢ်ကတိၤလၢအတအိၣ်ဝဲဒၣ်လၢယထးခိၣ်အပူၤန့ၣ်ဒီး ဒ်သိးအဝဲ ကညီကီၢ်စဲၣ် တၢ်သ့ၣ်တဖၣ်ဒီးအဝဲယတၢၢ်ကွံာ်အီၤဖးယံာ်လံ, ဖဲလၢလါ January ထီၣ် 5 သီန့ၣ်ဒီး ယတၢၢ်ကွံာ်အီၤလံ ကညီကီၢ်စဲၣ်န့ၣ်ဒီး အတအိၣ်လၢၤဘၣ်. ပမ့ၢ်တဲန့ၣ်အိၣ်ဒၣ်လၢကီၢ်သူလ့ၤ, ကီၢ်သူလ့ၤအပူၤဒီးအိၣ်ဝဲဒၣ်ဒီးတၢ်ပၢတၢ်ပြး ဒ်သိး မုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ်ဝဲဒၣ်ဒွဲၣ်လိ အဝဲန့ၣ်အိၣ်ဝဲဒၣ်ဒီးတၢ်လီၢ်သ့ၣ်တဖၣ်န့ၣ်, ဒီးပမ့ၢ်လီၤက့ၤလၢ တၢ်ကိးပူၤတကပၤ လီၤတုၤလၢထံထၣ်စွ့ လီၤတုၤလၢတနီသရံၣ် တၢ်ပၢဟီၣ်ကဝီၤ အဝဲန့ၣ်မ့ၢ်ဒၣ်ကီၢ်သူလ့ၤ အတၢ်ပၢဟီၣ်ကဝီၤန့ၣ်လီၤ. အဝဲန့ၣ်မ့ၢ်ဒၣ်ကီၢ်သူလ့ၤတၢ်ပာ်ပနီၣ် ဒီးလၢတၢ်ဃ့တ့ၢ်အီၤလၢ 1947 လံၤလံၤ, အဝဲန့ၣ်မ့ၢ်တၢ်လၢ ပအဲၣ်ဒိးဒုးသ့ၣ်နီၣ်လိာ်သးဖုၣ်ဖုၣ်ဖိ ဒီးတၢ်လၢယအဲၣ်ဒိးတဲန့ၣ် တနံၤညါအံၤတၢ်ဂ့ၢ်ကီကဲထီၣ်အသးလၢပပှၤကညီအကျါန့ၣ်န့ၣ် အဝဲဒၣ်ယအဲၣ်ဒိးဒုးသ့ၣ်နီၣ်လိာ်သကိးပသးန့ၣ်လီၤ. ခဲကဲဒီးပှၤကညီန့ၣ် အတၢ်ဘၣ်ဂံာ်ဂူာ်အါကတၢၢ်လၢပှၤကီၢ်ချၢဒီးပှၤကီၢ်ပူၤ, ပှၤကီၢ်ပူၤမ့ၢ်မၤတၢ်တခါခါမ့ၢ်တလိၣ်ဘၣ်န့ၣ်ဒီး ပှၤကီၢ်ချၢန့ၣ်ယါလီၤ. ဒီးပှၤကီၢ်ချၢမၤတၢ်မ့ၢ်တလိၣ်ဘၣ်တခါခါန့ၣ်ဒီး ပှၤကီၢ်ပူၤန့ၣ်ယါလီၤ. ယအဲၣ်ဒိးဒုးသ့ၣ်နီၣ်လိာ်က့ၤပသးဒ်န့ၣ်လီၤ. တချုးလၢယလဲၤယတဲတၢ်ဂ့ၢ်ဒံးဝဲဘၣ်န့ၣ်န့ၣ် ပပှၤကညီအံၤန့ၣ်န့ၣ် ဝဲန့ၣ်ပပာ်ပသးပူၤန့ၣ် ပပာ်လီၤပသး တၢ်လၢပမၤအီၤခဲလၢာ်အံၤန့ၣ်န့ၣ် တၢ်လၢပတဲအီၤအံၤမ့ၢ်ဒၣ်ပပှၤကလုာ်လၢနပၤန့ၣ်ကထူၣ်ဖျဲးတၢ်အဂီၢ်, ပပှၤကလုာ်လၢပှၤကအိၣ်မုာ်အိၣ်ဘၣ်ခုၣ်ဘၣ်က့ၤဒီး အကသ့ၣ်ညါတၢ်မ့ၢ်တၢ်တီ ပကစၢ်တဂၤန့ၣ် ပတၢ်ပာ်သးန့ၣ်အိၣ်ဒ်န့ၣ် ဒီးပတဲဝဲဒၣ်တၢ်သ့ၣ်တဖၣ်န့ၣ်ဒီး ပတဲအါစုအါဘျီန့ၣ်အိၣ်ဒီးဆူၣ်ဒီးစၢ်, ဒီးမ့မ့ၢ်ပှၤလၢအဒုးတၢ်လၢန့ၣ်သ့ၣ်တဖၣ်န့ၣ်မ့ၢ် အတၢ်ပာ်သးလၢပဝဲပှၤကီၢ်ချၢသ့ၣ်တဖၣ်အဂီၢ်န့ၣ်အိၣ်ဒ်လဲၣ်အီၤဒီးပတသ့ၣ်ညါဘၣ်. အဒိန့ၣ်ဒီး ယဲယမ့ၢ်အိၣ်ဘၣ်လၢကီၢ်သူလ့ၤတၢ်လၢယဒုးတၢ်သ့ၣ်တဖၣ်န့ၣ်ဒီး အဝဲယဆိကမိၣ်လၢ ယဒုးတၢ်လၢပပှၤကလုာ်လၢအဃ့ၢ်မှံဟးဖျိးအိၣ်ဘၣ်လၢပှၤထံပှၤကီၢ်သ့ၣ်တဖၣ်န့ၣ် မုၢ်တနံၤကဟဲက့ၤဘၣ် ယတၢ်တူၢ်ဘၣ်ဟီန့ၣ်အအိၣ်ဒ်န့ၣ် နာ်က့ဒီးယမ့ၢ်ဝဲကွၢ်က့ၤလၢတၢ်အိၣ်သးသ့ၣ်တဖၣ်န့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် ပှၤလၢအဒုးတၢ်သ့ၣ်တဖၣ်ဒီးပှၤလၢအတဲတၢ်သ့ၣ်တဖၣ်န့ၣ်န့ၣ် လီၤဂာ်လၢအဆၢတလီတကၠိၢ်လိာ်သးဘၣ်, ဒီးတနၢ်ပၢၢ်လိာ်သးဘၣ်. ဝဲပတဲတၢ်ဟီန့ၣ်န့ၣ် ပပှၤကလုာ်လၢဘၣ်ဃ့ၢ်မှံဟးဖျိး ပပှၤကလုာ်လၢတအိၣ်ဂၢၢ်အိၣ်ကျၢၤ တၢ်တပာ်ပနီၣ်အထံအကီၢ်သ့ၣ်တဖၣ်န့ၣ် တၢ်ကဘၣ်ပာ်ပနီၣ်အထံအကီၢ်န့ၣ်ဒီး ပဂဲၤဆၢထၢၣ်ပတဲတၢ်ဒီးပအဲၣ်ဒိးဂဲၤလိာ်လၢတၢ်ဂ့ၢ်ဝဲန့ၣ် အန့ၣ်ပတၢ်ဂ့ၢ်မိၢ်ပှၢ်လီၤ. ဒီးယနာ်လၢပှၤလၢအဒုးတၢ်သ့ၣ်တဖၣ်န့ၣ် ကိးနီၢ်ဂၤဒဲးန့ၣ်ဒီး ကဒုးတၢ်လၢအပှၤကလုာ်လၢဃ့ၢ်မှံဟးဖျိးလၢထံဂုၤကီၢ်ဂၤသ့ၣ်တဖၣ် အတမ့ၢ်ဒုးတၢ်ထဲအနီၢ်ကစၢ်အဂီၢ်ဘၣ်. အဒုးတၢ်လၢအပှၤကလုာ်လၢဟးဃ့ၢ်မှံဟးဖျိးလၢ အအိၣ်လၢကီၢ်သူလ့ၤအချၢသ့ၣ်တဖၣ် ကဟဲက့ၤဘၣ်လၢကီၢ်သူလ့ၤအပူၤ, အဝဲန့ၣ် ယအဲၣ်ဒိးလၢပှၤဒုးတၢ်ဖိကိးနီၢ်ဂၤဒဲးကအိၣ်ဒ်န့ၣ် နာ်က့န့ၣ်ဒီး ဘၣ်မနုၤလၢပတထံၣ်ဘၣ်ဒ်န့ၣ်လၢၤဘၣ်လဲၣ်န့ၣ်ဒီး ယသ့ၣ်နီၣ်လီၤက့ၤ တဘျီခိၣ်နၢ်တဘျုးဂၤ, ဒီးလၢအကျါန့ၣ်ဒီး တၢ်ကတိၤလၢပဝဲဒၣ်တဘျီ ဖုဆၢဘူၣ် လၢဘၣ်တၢ်ဖီၣ်အီၤလၢသုးခိၣ်ဒးဘီန့ၣ်ဒီး ဖဲန့ၣ်အဝဲတဲသကိးတၢ်တခါဒီး သုးခိၣ်ဒးဘီန့ၣ်တဲဝဲဒၣ်ခီပညီန့ၣ်ဒီး ပအိၣ်လၢပဒုးလဲၤလူၤပံလီၤ. ပှၤလၢအမၤလီၤဖးတၢ်န့ၣ် ပှၤလၢအိၣ်ကီၢ်ချၢတဲမုာ်တဲတၢ်ကျါဒ်လီၤ. ပတၢ်န့ၣ် အဘျီဘျီန့ၣ် လီၤဂာ်က့ၤလၢ ပမၤတၢ်ဝဲန့ၣ်န့ၣ် အတမ့ၢ်လၢဒ်သိး ပမၤတၢ်လၢပပှၤဒီတကလုာ်ညါ ကဟဲက့ၤဝဲလၢကီၢ်သူလ့ၤအပူၤတမ့ၢ်ဘၣ်, မ့ၢ်ဒၣ်ပတၢ်ကရၢကရိတဖုန့ၣ်လီၤ. ပဒုးတၢ် အနီၢ်ကီၢ်ဒီး မတၤတဂၤမး တမၢဆူၣ်အီၤလၢကဘၣ်ဒုးတၢ်ဘၣ်, ပမ့ၢ်တဲတၢ်ကတိၤလၢာ်လၢာ်န့ၣ်. အဃိန့ၣ်ဒီး တုၤလၢနဖီၣ်ထီၣ်ကျိဖီၣ်ထီၣ်ဝဲန့ၣ် ပတလဲၤနဲၣ်နၤလၢကျိ နကဘၣ်ဟဲဒုးတၢ် နကဘၣ်ဟဲ အဒိဒီးပှၤတဟဲမၤဆူၣ်တၢ်နီတမံၤတဂၤဘၣ်, နာ်က့နလဲၤဒုးက့ၤတၢ်ဘျီ တုၤလၢနဖီၣ်ထီၣ်ကျိနဖီၣ်ထီၣ်ဝဲဒီး နဒုးတၢ်သ့ၣ်ဒီး နတၢ်ကတိၤသ့ၣ်တဖၣ်န့ၣ်ဒီး အတလဲၤကဲထီၣ်က့ၤအသးလၢ အလဲၤထီဒါဝဲဒၣ်ကမျၢၢ်လၢ အဃ့ၢ်မှံဟးဖျိးလၢထံဂုၤကီၢ်ဂၤသ့ၣ်တဖၣ်. အဝဲအံၤဒီး မ့ၢ်ဝဲဒၣ်တၢ်ကမၣ်ဖးဒိၣ်တခါ ဒီးပယီၤန့ၣ်ဒီးသ့ၣ်ညါဝဲဒၣ် ပပှၤကညီဖိန့ၣ်ဒုးတၢ်ဒ်လဲၣ်န့ၣ် ထီဘိယတဲတ့ၢ်န့ၣ်လီၤ. တၢ်ဒုးအီၤလၢမုၢ်မဆါတနံၤညါမ့ၢ်ဝဲဒၣ် တၢ်ဒုးအီၤမုၢ်ကျိၤဝဲၤကွာ်. အဒိန့ၣ်ဒီးသုးခိၣ်ဒးဘီ အဒိပဟ့ၣ်အဒိဒီးဒးဘီဘၣ်မနုၤလဲၣ်, ခီဖျိလၢတၢ်ကတိၤတခါအံၤ အဝဲမ့ၢ်ပှၤတဂၤလၢ ပှၤသးစၢ်ခဲအံၤ အဒီးဒုးတၢ် ဒီးပထံၣ်ဘၣ်လၢ ပယီၤအိၣ်လၢအခီၣ်ထံးအါမးဒီး ခဲအံၤန့ၣ်ဒုးတၢ်န့ၣ်ဒီး အတၢ်သူၣ်ဒူသးဒူ အမျးကယၤလၢလၢပှဲၤပှဲၤ ဘူၣ်တၢ် သံဘူၣ် မၤသံတၢ်ဘူၣ် အဝဲပထံၣ်ဘၣ်လၢကၠိဆၢကတီၢ် ဒးဘီဃီလၢယဟ့ၣ်အဒိဒီးသုးခိၣ်ဒးဘီန့ၣ်လီၤ. ဒီးပှၤတနီၤနီၤတဲဝဲနတဘၣ်ဃးဒီးသုးခိၣ်ဒးဘီဘၣ်, တဘၣ်လိၣ်တဲနတဘၣ်ဃးဒီး KNLA KNDO, ပှၤလၢတဲယၤဒ်န့ၣ်သ့ၣ်တဖၣ်ဒီး ယတပာ်အီၤလၢအမ့ၢ် အတမ့ၢ်ဝဲဒၣ် ပှၤတဂၤလၢအကဟ့ၣ်ဂံၢ်ဘါယၤတမ့ၢ်ဘၣ်. အခီပညီအတနၢ်ပၢၢ်ဘၣ်အဃိဒီးတဲဝဲလီၤ. ဒ်သိးယတဲတၢ်န့ၣ် ဝဲပတဲတၢ်န့ၣ် ပှၤကီၢ်သူလ့ၤဖိခဲလၢာ်အဂီၢ် ခ့ၣ်တဂၤဂၤဂ့ၤ ပှၤလၢအကဲခ့ၣ်တဂၤန့ၣ်မ့ၢ်ဒၣ် ကအိၣ်ဘၣ်လၢကီၢ်သူလ့ၤ ပကအိၣ်သကိးလၢတၢ်တီတၢ်တြၢ်လၢတၢ်သိၣ်တၢ်သီကဘၣ်ဒိၣ်စိအပူၤန့ၣ် ပကဘၣ်သူၣ်ထီၣ်သကိးန့ၣ်ဒီး ဝဲပဂဲၤဆၢထၢၣ်ကတိၤတၢ်ဒ်န့ၣ်န့ၣ်လီၤ. အဃိန့ၣ်ဒီး ဖဲလၢပဟ့ၣ်အဒိသုးခိၣ်ဒးဘီန့ၣ် ပှၤအါဒံအါဂၤဒီးဆိကမိၣ်ဝဲဒၣ်လၢ ဒ်သိးဝဲပှၤဒ်ပကဲဝဲဒၣ် ပှၤလၢအဆီၣ်ထွဲဒၣ် ပှၤတကပၤဒ်ကီၢ်သူလ့ၤအသုးမုၢ်ဒိၣ်လၢဟဲအိၣ်ဒီး ခဲခဲအံၤလၢပကိးလၢ KTLA ဘၣ်တၢ်သ့ၣ်ညါဒ်န့ၣ် အနကဝဲပတမ့ၢ်ထဲပှၤဆီၣ်ထွဲဒၣ် ကီၢ်သူလ့ၤအသုးမုၢ်ဒိၣ်လၢ ပဆီၣ်ထွဲသုးမုၢ်ဒိၣ်လၢအအိၣ်လၢကီၢ်သူလ့ၤအပူၤ လၢအတနၢ်ပၢၢ်ထံရူၢ်ကီၢ်သဲးဒၣ်လဲာ်ဘၣ်, လၢအဒုၣ်တၢ်ဘူးဒီး အတနၢ်ပၢၢ်ဝဲဒၣ်တၢ်ဒုးတၢ်ယၤက့ၢ်ဂီၤ လီၤတံၢ်လီၤဆဲးသ့ၣ်တဖၣ်န့ၣ် ပအဲၣ်ဒိးတဲအါထီၣ်ဒ်အံၤ. အဃိန့ၣ် ပထံၣ်ဘၣ်လၢ ခီဖျိန့ၣ်တဲဝဲဒၣ် တၢ်ကတိၤတခါလၢ ခီဖျိဒီး တၢ်လၢယကတဲတဟါညါအံၤန့ၣ်န့ၣ် အဘၣ်ဃးလိာ်သးဒီး ပှၤခံဖုအတၢ်ဂ့ၢ်ကီအဃိန့ၣ်န့ၣ် ပှၤကီၢ်ချၢ, တၢ်လၢပှၤကီၢ်ချၢန့ၣ် အကဲဝဲဒၣ်ပှၤထံဖိကီၢ်ဖိလီၤ. အကဲဝဲဒၣ်ပှၤထံဖိကီၢ်ဖိ, ဒီးမ့ၢ်ဝဲဒၣ်ပှၤတဖုလၢအသးအိၣ်သူၣ်ထီၣ်က့ၤကီၢ်သူလ့ၤ ဒ်သိးပှၤန့ၣ်န့ၣ်, အသးဒိၣ်သူၣ်ထီၣ်က့ၤကီၢ်သူလ့ၤ, ဒီးအဲၣ်ဒိးမၤဝဲဒၣ်ဒ်သိးကီၢ်သူလ့ၤဒီတဘ့ၣ်ညါန့ၣ်ဒီး ကအိၣ်က့ၤဒၣ်ဒီးအထံအကီၢ်အတၢ်သဘျ့ဒၣ်ဝဲလီၤတံၢ်လီၤဆဲး. ဒီးပထံၣ်ဘၣ်လါ January 5 သီ ကီၢ်သူလ့ၤ ပကိးလၢ GOK, the government of ကီၢ်သူလ့ၤ, ကီၢ်သူလ့ၤပဒိၣ်ပပှၢ်သ့ၣ်တဖၣ်န့ၣ်ဒီး သူၣ်ထီၣ်က့ၤဝဲဒၣ် ပာ်ဖျါထီၣ်က့ၤဝဲဒၣ်လၢပှၤကညီန့ၣ် တမ့ၢ်လၢကဒုးတၢ်ထဲဒုးလီၤပှီၢ်သုးမီၤစိရိၤဒီး ကထီၣ်ကဆီတလဲကီၢ်ပယီၤ မ့မ့ၢ်တခီ ကမ့ၢ်ပှၤတဖုလၢအအဲၣ်ဝဲဒၣ်ပယီၤ, ဒီးဒ်သိးပယီၤကပာ်လံာ်ပာ်ကဲအီၤ ဒီးဟီၣ်ခိၣ်ဒီဘ့ၣ်ကသ့ၣ်ညါလၢပှၤတကလုာ်အံၤ မ့ၢ်ပှၤလၢအသးလီထံသးလီကီၢ် သးလီပဒိၣ်ပပှၢ်တၢ်ပၢတၢ်ပြးဟီၣ်ကဝီၤအဃိန့ၣ်ဒီး ပာ်ဖျါထီၣ်သးန့ၣ်လီၤ. ဒီးပကဟဲက့ၤကဒါအံၤဖဲန့ၣ်လီၤ. ယတံၤဖိသကိးဖိအိၣ်တဘျုးဂၤလၢဟဲ comment ယၤ လၢညါအီၣ်မ့ၢ်တကပၤဃီဒီးယၤလီၤ ထီၣ်ကၠိဒ်သိးယၤလီၤ. ဝဲဒၣ်တဲနမ့ၢ်ဆီၣ်ထွဲလၢ KTLA န့ၣ် ဆီၣ်ထွဲအတလိၣ်မၤဘံဘူနသးဒီး KNLA KNDO ဘၣ်. ဒီး နတဲပၠးန့ၢ်အီၤတၢ်နာ်က့ဒီးအလီၤဂာ်လၢအတနၢ်ပၢၢ်ဒီးပှၤသ့ၣ်တဖၣ်န့ၣ်, ဘၣ်မနုၤ မတၤလၢသိၣ်လိကမၣ်အီၤလဲၣ်, အလဲၤထီၣ်ဘၣ်ကၠိဒ်လဲၣ်တဖျၢၣ်အီၤန့ၣ် ပတနၢ်ပၢၢ်လၢၤဘၣ် ပတသ့ၣ်ညါလၢၤဘၣ် ဘၣ်မနုၤလဲၣ် ပတအိၣ်ဘၣ်လၢအခီၣ်ထံးဘၣ်. တၢ်န့ၣ် တနံၤညါန့ၣ် ပဟံးန့ၢ်တၢ်ဆၢကတီၢ်လၢပအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲအံၤဒ်သိး ပှၤခံခီခံကပၤလၢာ် ကနၢ်ပၢၢ်အီၤရှဲရှဲ ပသ့ၣ်ညါ ပှၤတနီၤနီၤဒုးတၢ်ဒီး လၢအကဲဝဲဒၣ်အပျဲၢ်သ့ၣ်တဖၣ်န့ၣ် ဒုးဒီးအီၣ်ကလီန့ၣ်လီၤ. မ့မ့ၢ်လၢခိၣ်နၢ်လၢအဒိၣ်ထီၣ်ထီထီၣ်အိၣ်ဒီးအစိကမီၤလံသ့ၣ်တဖၣ်လံန့ၣ် နတဲအီၤလၢစံၣ်လီၤကွံာ်, အဝဲပာ်သးလၢပဝဲပဒုးတၢ် ပဘၣ်ဒုးတၢ်လီၤ သုဝဲသုတဒုးတၢ်ဘၣ်. ပာ်သးဒီးတဲဝဲဒ်န့ၣ် အနီၢ်ကီၢ်နမ့ၢ်စံၣ်လီၤအိၣ်ဘှံးဒီး တဘၣ်ဒုးလၢၤတၢ်တဂ့ၤ ဟးထီၣ်ကွံာ်လၢကဲကမျၢၢ်န့ၣ် ဆိလီၤကဲဝဲတကဲဘၣ်. အန့ၣ်ပဘၣ်သ့ၣ်ညါအီၤ, တဲဝဲလၢသုဝဲသုအိၣ်လၢကီၢ်ချၢသုဘၣ်တဲတၢ် သုအိၣ်လၢသုလီၢ်မံခိၣ်ဒီးသုမံလီၤသုတဲလၢဝဲန့ၣ် ပဘၣ်ဒုးတၢ်, ပဘၣ်လဲၤလၢကျိချံဝၣ်သးအကျါ. နာ်က့ဒီးတၢ်မ့ၢ်တၢ်တီနီၢ်နီၢ်န့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် နမ့ၢ်တဲအီၤလၢ okay က့ၤမံအိၣ်ဘှံးအိၣ်သါ ပာ်လီၤဝဲနစုကဝဲၤခဲလၢာ် က့ၤကဲလီၤကမျၢၢ်, အတပာ်လီၤဝဲဘၣ်. လ့ၤတက့ၤအပာ်လီၤတကဲဘၣ်. တၢ်အဃိန့ၣ်န့ၣ် ခဲခဲအံၤန့ၣ် ယအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်လၢ တၢ်ကတိၤလၢအဘၣ်ဃးဒီးတၢ်မၤကါအီၤဝဲဒၣ်တၢ်ဒုးတၢ်ယၤအတကွီၢ်ဝဲန့ၣ်န့ၣ် ပယီၤန့ၣ်သ့ၣ်ညါဝဲဒၣ်. အဃိဒီးပပှၤကညီန့ၣ်န့ၣ် ပယီၤန့ၣ်သ့ၣ်ညါလၢပပှၤကညီန့ၣ်ဒီး အီၣ်ဘၣ်ဝဲဒၣ်တၢ်ဂ့ၢ်လၢဒုးတၢ်အံၤအဃိန့ၣ်န့ၣ် ခိၣ်နၢ်တဘျုးဂၤ ဒုးတၢ်အဃိန့ၣ်ဒီးအကါအိၣ်, ဒုးတၢ်အဃိန့ၣ်ဒီး အီၣ်ဘၣ်အီဘၣ်လဲၤဘၣ်က့ၤဘၣ် free နကမ့ၢ်က့ၤအိၣ်လၢထံဖိကီၢ်ဖိကမျၢၢ်န့ၣ် က့ၤဝဲတကဲဘၣ်. နာ်က့တၢ်နီၢ်နီၢ်န့ၣ် အဝဲပာ်ကဖှိၣ်လိာ်အသးလၢတဲနာ်က့ၤဝဲဒၣ်အဖိအလံၤ ပမ့ၢ်တဲန့ၣ်န့ၣ် နီၢ်ကီၢ်အဒုးတၢ်န့ၣ် ကဘၣ်ဒုးတၢ်လၢအဖိအလံၤလၢဟးစံၣ်မှံဟးဖျိးလၢပှၤထံပှၤကီၢ်န့ၣ် ကက့ၤအိၣ်ဘၣ်က့ၤလၢကီၢ်သူလ့ၤအပူၤ. နာ်က့န့ၣ်ဒီး အဝဲအတၢ်ပာ်ဖျါန့ၣ်တမ့ၢ်ဒ်န့ၣ်ဘၣ်. တၢ်ပာ်ဖျါန့ၣ်လီၤဂာ်လၢအဝဲမၤဂ့ၤတၢ်တဂၤနီၤ ပှၤတကနၣ်ဃုာ်အီၤဘၣ်. မ့မ့ၢ်န့ၣ်ဒီး အကဲဒၣ်ဝဲဒၣ် တၢ်လၢအဝဲမၤသ့ၣ်တဖၣ်န့ၣ် ပှၤတတူၢ်ဘၣ်ကၠီဘၣ် ပှၤတသ့ၣ်ညါကၠီဘၣ်. တၢ်နီၢ်နီၢ်န့ၣ် ပအဲၣ်ဒိးအိၣ်ဝဲဒၣ်လၢတၢ်တူၢ်ဘၣ်တမံၤဃီ, ပအဲၣ်ဒိးအိၣ်ဘၣ်လၢတၢ်မုၢ်လၢ်တမံၤဃီအပူၤန့ၣ်လီၤ. တၢ်လၢသုတူၢ်ဘၣ်န့ၣ်ဒီး မ့ၢ်ဒၣ်ကကဲထီၣ်ဒ်သိးပတၢ်တူၢ်ဘၣ်, တၢ်လၢပတၢ်တူၢ်ဘၣ်န့ၣ် ကကဲထီၣ်ဒ်သိးသုတၢ်တူၢ်ဘၣ်. နာ်က့ဒီးသုလဲၤကျီတဲာ်ကွံာ်တၢ်ဆၢတခါလၢ ပှၤကီၢ်ပူၤပှၤကီၢ်ချၢ, ပှၤကီၢ်ချၢတဲလဲလဲ ပှၤကီၢ်ချၢတမၤဘၣ်. ပှၤကီၢ်ပူၤအံၤန့ၣ် မ့ၢ်ခးဘျီန့ၣ်ဒီး ခး တသ့ၣ်ညါတၢ်ခိၣ်အခံဘၣ်, ခးတယူၤခးတပျၢ်, လၢတၢ်ကတိၤဒ်အံၤအဃိန့ၣ်ဒီး တၢ်နၢ်ပၢၢ်လိာ်သးန့ၣ် လီၤစှၤ, တၢ်နၢ်ပၢၢ်လိာ်သးဒီးလီၤစှၤ. အဃိဒီးပ request ဒီးလၢ ပဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢခိၣ်နၢ်လၢအဒိၣ်ထီၣ်လၢဒုးယၤတဖၣ်မ့ၢ်ဂ့ၤ, ကနုာ်လီၤတဲသကိးတၢ်, ပကနုာ်လီၤတဲသကိးတၢ်, ပထံၣ်လိာ်သးတသ့ဘၣ်န့ၣ် ပမ့ၢ်ဘၣ်ထံၣ်လိာ်သးလၢကံၢ်မဲန့ၣ်ဒီး ပကထံၣ်လိာ်သး, ပမ့ၢ်ထံၣ်လိာ်သးလၢမုၢ်ယူာ်န့ၣ် ပကထံၣ်လိာ်သး, ဘၣ်မနုၤတၢ်လီၢ်လၢအပူၤဖျဲးသ့ၣ်တဖၣ်န့ၣ် ပထံၣ်လိာ်သးသ့, ပကထံၣ်လိာ်သးလၢ Philippines, Malaysia တၢ်လီၢ်သ့ၣ်တဖၣ်ဒီး ပတဲသကိးဒီးခိၣ်နၢ်ပရဲၣ်ကျဲၤသ့ လၢပကထံၣ်လိာ်သးန့ၣ်, နာ်သက့န့ၣ်ဒီး ပပှၤကညီဖိန့ၣ်ဒီး ဝဲတၢ်လီၢ်လၢအဘံၣ်ဘၢဒီးတၢ်လီၢ်လၢအ safe န့ၣ်ဒီး အဝဲတအဲၣ်ဒိး အဲၣ်ဒိးထံၣ်နၤလၢအကစၢ်တၢ်လီၢ်ဘၣ်မနုၤလဲၣ်. အကစၢ်တၢ်လီၢ်ဟီဒီး အဟံးန့ၢ်နၤတၢ်ဘံၣ်တၢ်ဘၢတန့ၢ်ယံၤဘၣ်, ဒီးနပျံၤအီၤယံၤဝဲကျါန့ၣ်ဒီး အမၤနၤလိၤလိၤ, တၢၢ်လီၤကွံာ်နၤဖဲဝၤခိၣ်ကျါန့ၣ် တမ့ၢ်သ့ၣ်ညါတၢ် ခီဖျိဒီး jungle law အဃိန့ၣ်ဒီး ပထံၣ်လၢပ Minnesota အ governor တဂၤတဲဒၣ် မ့မ့ၢ်လၢ jungle law နီၤ ပတတူၢ်လိာ်လၢကီၢ် Minnesota လ့ၤတက့ၢ်ဘၣ်. အဃိန့ၣ်ဒီး ပမ့ၢ်ဘၣ်ကွၢ် ပ KNU အဝဲသ့ၣ်တဖၣ်န့ၣ် အတဒိကနၣ်ဝဲဒၣ် အဲၣ်ဒိးကဲဝဲဒၣ်ကီၢ်ပယီၤထံရူၢ်ကီၢ်သဲးန့ၣ် အတဒိကနၣ်ပယီၤကလုာ်ဘၣ်. ဒီးအိၣ်လၢကီၢ်သူလ့ၤပူၤနာ်က့ဒီး အတဒိကနၣ်ကီၢ်သူလ့ၤပဒိၣ်ပှၤတၢ်ပၢတၢ်ပြးဘၣ်. ပမ့ၢ်တဲန့ၣ်န့ၣ် ဒီးပှၤတနီၤထံၣ်ခိၣ်ချံဝဲဒၣ်လၢ KNU န့ၣ် အဒိးန့ၢ်ဒီးကီၢ်သူလ့ၤဒီး အဝဲန့ၣ်မ့ၢ်တၢ်ကမၣ်ဖးဒိၣ်တခါလၢ ပှၤကညီဖိန့ၣ်တၢ် ဆှၢတရံးကမၣ်ပှၤ အဃိန့ၣ်န့ၣ် ခဲခဲအံၤန့ၣ်န့ၣ် ပယီၤန့ၣ်အသ့ၣ်ညါဝဲလီၤတံၢ်လၢပှၤကညီန့ၣ်န့ၣ် ခီဖျိလၢ အဒုးတၢ်တခါအံၤအီၣ်ဘၣ်ဝဲဒၣ်အဃိန့ၣ်န့ၣ် အကဘၣ်မၤမနုၤလဲၣ်. အစှၤဘျီဘၣ်တဲ ပယီၤဟဲထီၣ်ဝဲဒၣ်ဒီဒူၣ်, နမ့ၢ် research ကွၢ်လီၤတံၢ်လီၤဆဲးန့ၣ်န့ၣ် ပှၤပယီၤဖိလၢအသ့ၣ်ညါတၢ်ဒုးတၢ်ယၤဒီး အဆှါလံလၢ်န့ၣ် အတဟဲထီၣ်နီတဂၤဘၣ်. သုးလၢတၢ်ဆှၢထီၣ်ဆူပှၤအ့ၣ်လိာ်ဝၤလိာ်အသးကျါန့ၣ် မ့ၢ်ဒၣ်ပှၤတူၢ်နၢ်ကၢ်နၢၤ, ပယီၤဟးဖီၣ်န့ၢ်ပှၤလၢအတဘၣ်သးကဲသုးတဖၣ်ဘၣ်, ပှၤဘၣ်တၢ်ကမၣ်ဖိ, ပှၤအီၣ်တၢ်အီတၢ် ပှၤတဆါတပျီသ့ၣ်တဖၣ်, ဒီးပှၤသ့ၣ်တဖၣ်န့ၣ်ဒီး ပယီၤဟ့ၣ်အီၤတၢ်မၤလိလၢအနွံအသီလီၤ တကျၢတကျါဘၣ်, ဒီးပယီၤဟ့ၣ်လီၤကျိၣ်စ့တကဲးတမံၤဟဲထီၣ်လီၤ. ဒီးပယီၤန့ၣ်ဒီးအပျဲၢ်မ့ၢ်ပယီၤလၢအကဲဝဲဒၣ်ပယီၤလၢအဆး, အိၣ်ဒီးအသွံၣ်အထံလီၤတံၢ် အိၣ်ဒီးတၢ်သ့ၣ်ညါနၢ်ပၢၢ် အိၣ်ဒီးတၢ်ကူၣ်ဘၣ်ကူၣ်သ့လၢအပတီၢ်ထီန့ၣ် နီတဂၤဘၣ်. နမ့ၢ်တနာ်န research ကွၢ် ဝဲန့ၣ်န့ၣ် အတဟဲနီတဂၤဘၣ်. အဃိဒီးပပှၤကညီန့ၣ်ဒီး အဘၣ်ဒုးလိာ်အသးဒီး အတဒုးလိာ်အသးဒီးပယီၤ ပမ့ၢ်တဲန့ၣ်န့ၣ် ပယီၤ ပပှၤကညီ လၢ ခီဖျိလၢအတတူၢ်လိာ်ဝဲဒၣ်ကီၢ်သူလ့ၤပဒိၣ်တၢ်ပၢတၢ်ပြးဘၣ်, ဒီးအအိၣ်ဝဲဒၣ်လၢ KNU တၢ်ပၢတၢ်ပြး KNU တၢ်ကရၢကရိအဖီလာ်, ဒီး KNU ဒီးအတအိၣ်လၢ ဒ်သူၣ်ထီၣ်ကီၢ်ပယီၤတၢ်ဃူတၢ်ဖိးယံၤ အတအိၣ်လၢကီၢ်ပယီၤပူၤယံၤဘၣ်. အခဲအံၤဒီးကဲဝဲဒၣ်တၢ်တခါလၢ အဘၣ်ဂ့ၢ်ဂုာ်အသးအဃိဒီး ပပှၤသုးမုၢ်သံၣ်ဘိလၢအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး ပယီၤသ့ၣ်ညါဝဲ, ပယီၤသ့ၣ်ညါဒီး KNU န့ၣ်ဒီး တမ့ၢ်ပှၤလၢအဒိကနၣ်ခိၣ်နၢ်ကလုာ်ဘၣ်, အတဒိကနၣ်ကီၢ်သူလ့ၤပဒိၣ်ကလုာ်ဘၣ်, အတဒိကနၣ်ကီၢ်ပယီၤအပဒိၣ်ကလုာ်ဘၣ်. ပှၤတဖုန့ၣ်ကဲထီၣ်ပှၤပူထီၣ်လီတၢ်ဖိလၢ မုၢ်တနံၤဒီးကဘၣ်ကီဘၣ်ခဲလီၤတံၢ်လီၤဆဲးန့ၣ်ဒီးသ့လီၤ. ဘၣ်မနုၤလဲၣ် ပှၤမ့ၢ်ဂဲၤလၢအ့ၣ်ထၢၣ်ဖိကဝဲန့ၣ်ဒီး ဒီးမ့ၢ်အိၣ်ဒီးတၢ်ကါအံၤနာ်က့ဒီး အကဘၣ်တိၢ်ဒီးကီၢ်သူလ့ၤပဒိၣ်ပပှၢ်လီၤ. ကီၢ်သူလ့ၤပဒိၣ်ပပှၢ်နာ်က့ အကဘၣ်အိၣ်လၢတၢ်သိၣ်တၢ်သီအပူၤ, ဒီးထံဂုၤကီၢ်ဂၤနာ်က့ တၢ်ကဖံးခဲကနံၣ်ဒီး ကဟဲဝဲဒၣ်တဆီတဆီန့ၣ်လီၤ. အဃိန့ၣ်ဒီး တမ့ၢ်လၢပတဲပျံၤတဲဖုးတဲနာ်လိာ်သးတမ့ၢ်ဘၣ်, ပအဲၣ်ဒိးလၢပပှၤကလုာ်ဒီတကလုာ်ညါ ပကထူၣ်ဖျဲးထီၣ်သကိးလၢကီၢ်ပယီၤထံရူၢ်ကီၢ်သဲးဒီး ပကဟဲက့ၤအိၣ်ဂ့ၤလၢကီၢ်သူလ့ၤပဒိၣ်တၢ်ပၢတၢ်ပြးဒီး မၤဂ့ၤထီၣ်သကိး မၤဘၣ်ထီၣ်သကိးန့ၣ်န့ၣ် ပအဲၣ်ဒိးတဲယၤန့ၣ်. ပှၤတနီၤနီၤဒီး အဝဲထံၣ်ဝဲဒၣ်လၢ ကီၢ်သူလ့ၤပဒိၣ်ဒ်မ့ၢ်ဒၣ်ကစၢ်ဃုထၢလိာ်သးလီၤ. တမ့ၢ်ပှၤဃုထၢဘၣ်အဃိဒီး ပတကိးလၢကီၢ်သူလ့ၤပဒိၣ်ဘၣ်. အဝဲန့ၣ်ဒီးပတပာ်ဒ့ၣ်ပာ်ကမၣ်နီတမံၤဘၣ်. တဃုထၢဘၣ်, တထီဒါဘၣ်, အတလိၤဘၣ်. နာ်က့ဒီး ပမ့မ့ၢ်ဒၣ်ပှၤကညီတဂၤလၢအီၣ်မ့ၤအီထံန့ၣ်ဒီး ပသ့ၣ်ညါလီၤ. နဟဲအိၣ်လၢကီၢ်တဘ့ၣ်, နမ့ၢ်အိၣ်လၢကီၢ်တဘ့ၣ်အပူၤန့ၣ် နကဘၣ်ဒိကနၣ်ကီၢ်တဖုဖုအကလုာ်န့ၣ်လီၤ. နမ့ၢ်အိၣ်လၢကီၢ်ပယီၤအပူၤ နဘၣ်ဒိကနၣ်ကီၢ်ပယီၤကလုာ်, နအိၣ်လၢကီၢ်အမဲရကၤ နဘၣ်ဒိကနၣ်, နအိၣ်ကီၢ်သူလ့ၤအပူၤန့ၣ် နဘၣ်ဒိကနၣ်ကီၢ်သူလ့ၤပဒိၣ်ပှၤတၢ်ပၢတၢ်ပြးအကလုာ်လီၤ. အဝဲန့ၣ်လီၤတံၢ်လီၤ. နသးဟ့မ့ၢ်ဂ့ၤ, နတသးဟ့မ့ၢ်ဂ့ၤ, နဆီၣ်ထွဲဂ့ၤ နတဆီၣ်ထွဲမ့ၢ်ဂ့ၤ, အိၣ်လၢအမဲရကၤ Republican မ့ၢ်ထီၣ်ဝဲဒၣ် president နီၣ်ဝဲဒၣ်ကဲထီၣ်ကီၢ်ခိၣ်ကီၢ်နၢ်ပဒိၣ်ပပှၢ်တၢ်ပၢတၢ်ပြးန့ၣ်ဒီး ပမ့ၢ်အိၣ်လၢ Democrat နာ်က့ ပကဘၣ်ပာ်ကဲဝဲဒၣ်ခိၣ်နၢ်တဖုတၢ်ပၢတၢ်ပြးန့ၣ်လီၤ. Democrat မ့ၢ်ထီၣ် ပကဲ Republican နာ်က့ ပကဘၣ်ဒိကနၣ်ဒၣ်ခိၣ်နၢ်တဖုလီၤ. ပဂ့ၢ်လိာ်တသ့ဘၣ်, ပသမၢတသ့ဘၣ်. အဃိန့ၣ်န့ၣ် ခီဖျိလၢပယီၤသ့ၣ်ညါဝဲဒၣ်, ပယီၤသ့ၣ်ညါဝဲဒၣ် ပှၤကညီဖိန့ၣ်မုာ် ဒီးပှၤကညီဖိလၢအဒုးတၢ်လၢအမံၤဟူသၣ်ဖျါခဲအံၤန့ၣ် မ့ၢ်ဒၣ်ပှၤတဖုလၢ အတလီကီထံလီကီကီၢ်, ပမ့ၢ်တဲန့ၣ်ဒီး ပယီၤဖးဝဲဘၣ်. မ့ၢ်ဒၣ်ပှၤကညီတဖုလၢအဲၣ်တၢ်ဒုးတၢ်ယၤ, ဒီးခီဖျိအဲၣ်တၢ်စိတၢ်ကမီၤ, ဒီးခိၣ်နၢ်တဂၤတဂၤဂ့ၤလၢအမ့ၢ်ထီၣ်န့ၣ်ဒီးတပလီၢ်သးဘၣ်. ဒ်သိးယတဟ့ၣ်အဒိမ့ၢ်သုးခိၣ်ဒးဘီန့ၣ် မ့ၢ်ပှၤတဂၤလၢအထီၣ်ခဲဒီးအဂံၢ်ဆူၣ်ဘါဆူၣ်ဒိၣ်ဘၣ်နာ်က့ဒီး ခီဖျိလၢအလီၤတဲာ်ကွံာ်ဝဲဒၣ်လၢ self control မ့ၢ်ဂ့ၤ, အဝဲဒၣ် leadership management မ့ၢ်ဂ့ၤ, အလီၤတဲာ်ဝဲဒၣ်ခဲလၢာ်ခဲဆ့, ဒီးတၢ်တဖျိ ကၠိဒိၣ်ကၠိထီဘၣ် မ့ၢ်ဘျီန့ၣ်ဒီး အပာ်ဒိၣ်လီၤသးလၢတၢ်သူၣ်ဒူသးဒူ, ပမ့ၢ်ဒူန့ၣ်ပအီၣ်လီၤ, ပမ့ၢ်ခးမ့ၢ်ဘူၣ်န့ၣ်ပအီၣ်ဘၣ်လီၤ, တၢ်န့ၣ်လဲၤဖဲပတီၢ်တုၤန့ၣ်လီၤ. ဖဲပကၠိဒီးပမၤပဒူဒီးပအီၣ်, ပကၠိန့ၣ်ပခးဒီးပအီၣ်လီၤ, တၢ်န့ၣ် အလဲၤတ့ၢ်လီၤ. အခါဆူညါနံၣ် 20, 30, 40, 50, ပှၤတကၠိ, ခံကၠိ သၢကၠိ လွံၢ်ကၠိဆူညါန့ၣ်ဒီး အကဘၣ်အိၣ်မူဂ့ၤဒ်လဲၣ်, အကဘၣ်ကဲထီၣ်ပှၤဒ်လဲၣ်န့ၣ် ကွၢ်ဝဲတဖျါဘၣ် ပမ့ၢ်တဲန့ၣ် ကွၢ်ဝဲတဖျါစံးတၢ်န့ၣ် ပကွၢ်လၢအတၢ်ကတိၤဖီခိၣ်, ပကွၢ်လၢအတၢ်ပာ်ဖျါသးဖီခိၣ်, လ့ထံးထီၣ်အခါန့ၣ်ဒီး မံၤဒိၣ်သၣ်ဒိၣ် ဒူတၢ်ဒိၣ် တၢ်သူၣ်ဒူသးဒူအိၣ်, ဒီးပထံၣ်လၢအလီၤဃံၤလၢတၢ်တခါဂ့ၤတခါဂ့ၤ ပဖုကၠီနံၤ ထီၣ်သီလၢညါနာ်က့ မံၤဒိၣ်သၣ်ဒိၣ် နာ်က့နမ့ၢ်ကွၢ်က့ၤအ background န့ၣ် တၢ်လီၤဃံၤအိၣ်တခါတခါ လၢအက့ၤထီဒါအံၤဝဲဒၣ်အတၢ်သူၣ်ဒူသးဒူန့ၣ် အါန့ၢ်ဒံးအတၢ်သူၣ်ဒူသးဒူဒံး. အဃိဒီးခဲခဲအံၤစ့ၢ်ကီး ပထံၣ်ဘၣ်လၢ သုးခိၣ်ဒးဘီန့ၣ်ဘၣ်ပလီၢ်သး, အတလီၤဃံၤဒ်အတလီၤဃံၤလၢအၢထဲန့ၣ်ညါဘၣ် နာ်က့န့ၣ်ဒီး ပှၤဝဲမ့ၢ်ကဲထီၣ်ဘၣ် ဘၣ်ဖုသုးခိၣ်ကျၢၢ်လၢကီၢ်သူလ့ၤ လၢ KNU မ့ၢ်ပာ်ထီၣ်ဘၣ်ဖုအီၤန့ၣ်ဒီး ဘၣ်သ့ၣ်တသ့ၣ်ညါလၢကီၢ်သူလ့ၤအသုးဘၣ်, ဒီးတသ့ၣ်ညါကီၢ်သူလ့ၤပဒိၣ်ပပှၢ်လၢၤဘၣ် ပှၤဝဲအံၤ အဖျါဝဲဒၣ်ဒ်န့ၣ်. နမ့ၢ်လဲၤတီၣ်ထီၣ်ဘၣ်ဖုအီၤခဲအံၤလၢ KNU ပတဲမးလၢ KNU တၢ်တီခိၣ်ရိၣ်မဲအဖီလာ်ခဲအံၤဒီး ပှၤတဖုလၢအပူထီၣ်လီထီၣ်ဝဲဒၣ် ပမ့ၢ်တဲလၢအပူထီၣ်လီ ပဒိၣ်ခံကပၤလၢ အပူထီၣ်လီထီၣ်ကီၢ်ပယီၤပဒိၣ် ပူထီၣ်လီထီၣ်ကီၢ်သူလ့ၤပဒိၣ်အံၤ ပမ့ၢ်တဲန့ၣ်န့ၣ် ပှၤတဖုန့ၣ်ဒီး နမ့ၢ်လဲၤတီၣ်ထီၣ်ဘၣ်ဖုပှၤဝဲအံၤလၢ အဝဲသုးခိၣ်ကျၢၢ်လၢ တၢ်ကရၢကရိဖီလာ်ဝဲဒီး ဘၣ်သ့ၣ်ပှၤဝဲနာ်က့ ကတိၤ ကဘျိးကတိၤဒ်သိး လ့ထံၣ်ဧါမ့ၢ်မတၤကၠိလၢညါ ပကတဲတဘၣ်ဘၣ်. အဃိန့ၣ်ဒီးပပှၤကညီန့ၣ်န့ၣ် ပဘၣ်ပလီၢ်ပသကိးပသး တၢ်ပာ်ထီၣ်ထီဘၣ်လံန့ၣ်န့ၣ် တၢ်လၢအကထုးလီၤဃံၤပှၤန့ၣ် အိၣ်ထီဘိလီၤအဃိန့ၣ်ဒီး ပှၤလၢအဒိၣ်စိဒီးကမျၢၢ်ကအဲၣ်ဘၣ်အီၤလီၤတံၢ်လီၤဆဲးန့ၣ်ဒီး လၢပှၤကညီကျါန့ၣ် ပဃုအီၤတဘၣ်ဘၣ်. ပကးဂ့ၤ ပှၤလၢအအိၣ်မူဘၣ်ဃုာ်ဒီးဖုကၠီၣ်နံၣ်လၢညါန့ၣ်ဒီး တနီၤတဲဖုကၠီၣ်နံၣ်မ့ၢ်လဲၤလီၤ တၢ်ဘှ့ၣ်ပြံယံာ်လီၤ ပှၤပျံၤယံာ်လီၤ. တမ့ၢ်လၢပှၤအဲၣ်ပှၤထံၣ်ဒီးယၤန့ၣ် ပှၤသူၣ်ခုသးခုဒူဖိသဝီဖိကမျၢၢ်ဟဲစံၣ်ဖိဟုအီၤ အတမ့ၢ်ဘၣ်. ပှၤမ့ၢ်နၢ်ဟူလီၤ ယီၤန့ၣ်အသုးကျိၤလီၤဖဲန့ၣ်န့ၣ် ပှၤတၢ်မိၣ်စံၣ်ခုသုးပှၤသးလံ အဒိန့ၣ်ဒီးပအဲၣ်ဒိးတဲယၤန့ၣ် အဃိဒီးပတၢ်သူၣ်ဒူသးဒူအိၣ်လံတခါလံဒီး ပကပာ်ဖျါထီၣ်က့ၤဝဲဒၣ်ပတၢ် ကမျၢၢ်တၢ်အဲၣ်ဘၣ်ပှၤ ကမျၢၢ်တၢ် သူၣ်ခုသးခုအတၢ်ဆီၣ်ထွဲပှၤတခါန့ၣ်ဒီး ပကဘၣ်မၤန့ၢ်က့ၤလၢကမျၢၢ်အိၣ်, ပတၢ်သူၣ်ဒူသးဒူပကစၢ်မၤန့ၢ်ဒီး ပန့ၢ်ဘၣ်လၢပခိၣ်ပနၢ်အိၣ်ဒီး ပခိၣ်နၢ်တီၣ်ထီၣ်ပှၤဒီး ပသးပ့ၤနီၣ်ဝံၤကမျၢၢ်တခါန့ၣ်ဒီး အဝဲတမ့ၢ်တၢ်လၢအဂ့ၤဘၣ်, ဒီးတဂ့ၤနီၢ်ကီၢ်ဘၣ်. အဃိန့ၣ်န့ၣ် ပကွၢ်လၢကီၢ်သူလ့ၤအပူၤခဲသုးအိၣ်ဒၣ်အါဖုန့ၣ်လီၤ. သုးတဖုဒီးတဖု, ပကွၢ်အံၤ DKBA KK န့ၣ်အိၣ်တဘျုးဖု ဒီးတၢ်သံကွၢ်ဟီန့ၣ်န့ၣ် ပှၤတနီၤနီၤဟီန့ၣ် ပဲာ်ထံနီၤဖးဝဲဒၣ်ဘၣ်ဃးဒၣ်လၢကီၢ်သူလ့ၤပဒိၣ် လၢ အအိၣ်ဝဲဒၣ်လၢကီၢ်သူလ့ၤပူၤ တၢ်ကီၢ်သူလ့ၤအပဒိၣ်တအိၣ်လီၤ တပဒိၣ်လီၤ. အဃိန့ၣ်ဒီးတအိၣ်ခံပဒိၣ်ဘၣ်, ပဒိၣ်န့ၣ်တအိၣ်ခံပဒိၣ်ဘၣ် ကီၢ်သူလ့ၤခဲခဲဒၣ်. KNU ဒ်အဝဲတကိးလီၤသးလၢပဒိၣ်ဘၣ်, ကိးလီၤသးလၢတၢ်ကရၢကရိ ဒီးပှၤတနီၤလဲၤကိးအီၤလၢပဒိၣ်ဒီး တခါန့ၣ် ယတနၢ်ပၢၢ်က့ၤဘၣ်. ပှၤတဂၤကိးလီၤသး ပှၤတဂၤကိးလီၤသးတၢ်ကရၢကရိဒီး ပှၤကိးအီၤလၢပဒိၣ်န့ၣ်ဒီး မ့ၢ်အလိၤဖဲလဲၣ်တဂၤလဲၣ် အီၤတသ့ၣ်ညါလၢၤဘၣ်. ဒီးပှၤတဂၤလၢအကိးလီၤသး ပာ်ဖျါလီၤသးလၢထံဂုၤကီၢ်ဂၤ ရၤလီၤဘိးဘၣ်ရၤလီၤလံာ် လၢထံကီၢ်ပဒိၣ် ကဲထီၣ်ပဒိၣ်နာ်က့ ပှၤတကိးဒီးပဒိၣ်ဘၣ်. မ့ၢ်ပပှၤကညီအံၤဒီး တၢ်လဲၤပျၢ်တကွံန့ၢ်ပခိၣ် ပျၢ်တကွံန့ၢ်ပမဲာ် ခွံတဆိးန့ၢ်ပခိၣ်ဒီး မ့ၢ်အလဲၤလိာ်ဖဲလဲၣ်တီလဲၣ်. အဃိဒီးယအဲၣ်ဒိးဟ့ၣ်ဂံၢ်ဘါဒီးကီၢ်သူလ့ၤဖိမုၣ်ဖိခွါထံဖိကီၢ်ဖိကမျၢၢ်ခဲလၢာ်ခဲဆ့လၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ် နမ့ၢ်ပာ်ကဲဂ့ၤနတၢ်န့ၣ်န့ၣ် တၢ်ကပာ်ထီၣ်ထီဂ့ၤနၤလီၤ. ဒီးနဆိကမိၣ်လၢ ကီၢ်သူလ့ၤပဒိၣ်ဝဲသုးခိၣ်ကျၢၢ်နၢၤဒါတၢ် လ့ၤတက့ၢ်နတဘၣ်ဆိကမိၣ်ယါန့ၣ်ဘၣ်. မုၢ်ဆ့ၣ်မုၢ်ဂီၤ ယတဲထီဘိန့ၣ်လီၤ မုၢ်ဆ့ၣ်မုၢ်ဂီၤဒီး အဝဲကီၢ်ခိၣ် ပကသူအါလၢကီၢ်ခိၣ်လီၤ. မ့မ့ၢ်တဲန့ၣ် လၢညါပှၤသူဘၣ်လၢသုးခိၣ်ကျၢၢ် သုးကျၢၢ်ပထးခိၣ်န့ၣ်အိၣ်တ့ၢ် အဃိန့ၣ်ဒီး အနကီၢ်ခိၣ် ကီၢ်ခိၣ်နၢၤဒါဘိၣ်မၠါန့ၣ် အကဘၣ်ဃုထၢထီၣ်ဝဲဒၣ် သုးခိၣ်ကျၢၢ်တဂၤလၢအလီၢ် ဒ်သိးလၢအဝဲမ့ၢ်ကဲဒီး Chief of Military နာ်က့ဒီး အကဘၣ်ဖျါဝဲဒၣ်လၢ အဝဲဒၣ်သုးခိၣ်ကျၢၢ်န့ၣ်အါ ကဘၣ်ဖျါဒၣ် အမျးကယၤပှဲၤပှဲၤလၢသုးခိၣ်ကျၢၢ် ဟ့ ကီၢ်ခိၣ် ဝံသးစူၤ ခဲခဲအံၤဒီး အတၢ်လဲၤဖျါအါလၢသုးခိၣ်ကျၢၢ်တပၤ ကီၢ်ခိၣ်န့ၣ်ဖျါစှၤ အဃိန့ၣ်ဒီး အဝဲဘၣ်ဂဲၤလိာ်ဒံးဝဲ တပစးဖိဒံး အဃိန့ၣ်န့ၣ် ပကွၢ်က့ၤလၢ ကီၢ်ခိၣ်နၢၤဒါဘိၣ်မၠါဝဲန့ၣ်န့ၣ် တမ့ၢ်လၢအမူယံာ်မူထီလၢၤဘၣ်. ဒီးတၢ်ချံလၢအပာ်လီၤဝဲအံၤန့ၣ်န့ၣ် အတမ့ၢ်လၢအကစၢ်အဂီၢ်လၢၤဘၣ် အသ့ၣ်ညါဝဲလီၤ. ပှၤလၢခံတကၠိအဂီၢ်န့ၣ်လီၤ. တၢ်ချံလၢ KNU ပာ်လီၤဝဲန့ၣ်ဒီး KNU သ့ၣ်တဖၣ်အံၤဒီး အပာ်လီၤဝဲဒီး အတၢ်မံမီၢ်ဒီး ပှၤတကၠိလဲၤတကၠိဟဲန့ၣ်လီၤ. နအိၣ်ဒီးနၤနခး ဒ်သိးယတဲမုၢ်ကန့ၣ်လီၤ. ဖုကၠီၣ်န့ၣ်ကၠိ ဖုကၠီၣ်န့ၣ်ခး ဖုကၠီၣ်န့ၣ်ခးခးဘျဲလီၤဒီး ဟဲထီၣ်ဒီးလၢခံ ဒးဘီ ဒးဘီခးခးခးဘျဲ ကဟဲထီၣ်ဒီးဃုာ်ဒံး ပှၤကဟဲထီၣ်ဃုာ်တဂၤဒံး ခးဒ်န့ၣ်လီၤ. အဝဲန့ၣ်ဒီး တၢ်ပာ်တီၢ်ဒ်န့ၣ်သ့ၣ်တဖၣ် တမ့ၢ်တၢ်လၢအဂ့ၤလၢပပှၤကလုာ် မ့ၢ်တၢ်ဆိၣ်အၢလၢပပှၤကလုာ်အဂီၢ်. ဒီးယအဲၣ်ဒိးလၢကီၢ်သူလ့ၤပဒိၣ်ပပှၢ်နာ်က့န့ၣ်ဒီး ကီၢ်သူလ့ၤ ပဒိၣ်ပပှၢ်မ့ၢ်ဂ့ၤ ကီၢ်သူလ့ၤထံဖိကီၢ်ဖိမ့ၢ်ဂ့ၤ တၢ်ကတိၤလၢတၢ်ကဒုးလီၤပှီၢ် ပယီၤသုးမီၤစိရိၤန့ၣ် ယအဲၣ်ဒိးလၢ တုၤလၢပကဲထီၣ်ထံကီၢ်တဘ့ၣ် တၢ်ကတိၤဝဲန့ၣ် ပတဘၣ်တဲလၢၤဘၣ်န့ၣ်ဒီး အဝဲယတဲထီဘိန့ၣ်လီၤ. အဃိန့ၣ်ဒီး ယတၢ်ကတိၤဝဲန့ၣ်ဒီး မ့ၢ်ဒၣ်လၢကီၢ်သူလ့ၤ ထံဖိကီၢ်ဖိဒီးကီၢ်သူလ့ၤသုးမုၢ်သံၣ်ဘိဒီးကီၢ်သူလ့ၤပဒိၣ်ပပှၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်ကရၢကရိတဲဝဲဒၣ်လၢ ကဒုးလီၤပှီၢ်သုးမီၤစိရိၤဒီး ပကဲလၢထံကီၢ်လံဒီး ပလဲၤကတိၤဒ်သိးပှၤတၢ်ကရၢကရိဖိ, ပကတိၤတၢ်ဒ်သိးပှၤပူထီၣ်လီထီၣ်တၢ်ဖိ, အဝဲန့ၣ်ဒီး ပတအဲၣ်ဒိးလၢ အကဲထီၣ်သးဒီးတၢ်ကတိၤဝဲန့ၣ်ဟးထီၣ်လၢ ပပှၤကညီပူၤဘၣ်. ဒီးပယီၤကဲပှၤအၢပှၤသီ, ပယီၤကဲပှၤဂ့ၤပှၤတဝါ, တၢ်သ့ၣ်တဖၣ်န့ၣ် ပယီၤတဂ့ၤဘၣ်န့ၣ် အမူဒါတၢ်ဖံးတၢ်မၤလီၤ. ပမ့ၢ်မၤဂ့ၤပတၢ် ပတၢ်ဂ့ၤမ့ၢ်အိၣ်ဖျါန့ၣ် ပှၤကထံၣ်ပတၢ်ဂ့ၤလီၤ. နာ်က့ပှၤမၤတၢ်တဂ့ၤဘၣ် ပတမၤဂ့ၤပတၢ်ဘၣ်ဒီး ပလဲၤကွၢ်ဆၢၣ်မဲာ်ဒီးပှၤတၢ်တဂ့ၤဘၣ်တခါန့ၣ် ပှၤတထံၣ်ပတၢ်ဂ့ၤနီတဘျီဘၣ်. အဃိန့ၣ်န့ၣ် ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဒီးတၢ်ကရၢကရိကိးဖုဒဲးလၢအိၣ်လၢကီၢ်သူလ့ၤအပူၤသ့ၣ်တဖၣ် ယအဲၣ်ဒိးလၢသုကဖုသံနီၣ်ထီၣ်, သုကကၠီၣ်ထီၣ်သုမဲာ်, ကတိၤဂ့ၤပှၤကညီတၢ်ကတိၤ, ပမ့ၢ်ပှၤကီၢ်သူလ့ၤဖိ, ပအိၣ်ဒီးပပဒိၣ်ပပှၢ်, ပအိၣ်ဒီးပထံပကီၢ်, ပအိၣ်ဒီးပတၢ်ပၢတၢ်ပြး, ကဲ, ခီဖျိတၢ်ပၢတၢ်ပြးအဃိန့ၣ်ဒီး ပှၤတနီၤနီၤတဲဝဲဒၣ် နီၢ်ကီၢ်န့ၣ်ဒီး the government ကီၢ်သူလ့ၤ ကီၢ်သူလ့ၤပဒိၣ်န့ၣ် အတၢ်ပၢတၢ်ပြးတအိၣ်ဒ်သိး KNU ဝဲ အကဘၣ်လဲၤ declare အီၤလၢ အကဘၣ်ပာ်ဖျါသးလၢလီၢ်ကီတၢ်သဘျ့မ့ၢ် ဒီပုၢ်ဝဲၢ် ယကတဲနၤ, တၢ်လီၢ်ကီထံသဘျ့ကီၢ်သဘျ့န့ၣ်ဒီး အတဘၣ်ဃးသးလၢ နဖျိကၠိဒိၣ်ကၠိထီ ထီဘိယတဲလီၤ, လၢနကအဲၣ်နပှၤကလုာ် နကမၤစၢၤနပှၤကလုာ်တဂၤန့ၣ် အတလိၣ်လၢ နကဘၣ်ဖျိ university, master degree, doctor degree တမ့ၢ်ဘၣ်. နအိၣ်ဖျဲၣ်လီၤတူၢ် နကဲထီၣ်ပှၤကညီတဂၤ နဒိၣ်ထီၣ်နသ့ၣ်ညါန့ၣ်ဒီး တၢ်အဲၣ်နပှၤကလုာ်န့ၣ် ပှၤတြီတသ့နီတဂၤဘၣ်. တၢ်သိၣ်တၢ်သီလၢကတြီန့ၣ် လၢဟီၣ်ခိၣ်ချၢတအိၣ်နီတခါဘၣ်. ဒီးဒ်န့ၣ်အသိးန့ၣ် ပှၤတဖုလၢအဲၣ်ဒိးသးလီထံသဘျ့ကီၢ်သဘျ့န့ၣ်ဒီး အဒိၣ်အစှၤအဆံးအန့ၣ်ဒီး အတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤန့ၣ်လီၤ. ထဲအတၢ်နာ်ဒီးတၢ်သူၣ်ဒူသးဒူန့ၣ်ဒီး မ့ၢ်တၢ်လၢတၢ်ပှဲၤန့ၣ်လီၤ. လၢနၤပှၤပကဘၣ်လူၤထီၣ်ပိာ်ထွဲဒီးမၤဂၢၢ်မၤကျၢၤက့ၤပကီၢ်သူလ့ၤဝဲအံၤ, ဘၣ်မနုၤလဲၣ် ပမ့ၢ်ဘၣ်ကွၢ်ဒီး KNU န့ၣ်ဒီး အနီၢ်ကီၢ်န့ၣ်ဒီး တၢ်ပၢတၢ်ပြးလၢအပာ်လီၤခဲလၢာ်ခဲဆ့န့ၣ် မ့ၢ်ပဒိၣ်ပပှၢ်တၢ်ပၢတၢ်ပြးလီၤ. ဘၣ်မနုၤလဲၣ် အဝဲဟံးန့ၢ်ဝဲဒၣ်ပဒိၣ်ပပှၢ်တၢ်ပၢတၢ်ပြး, ဘၣ်မနုၤတၢ်ပၢတၢ်ပြးလၢဘၣ်ဝဲကၠံပာ်လီၤသ့ၣ်တဖၣ် မ့ၢ်ပဒိၣ်ပပှၢ်တၢ်ပၢတၢ်ပြး အတမ့ၢ်တၢ်ကရၢကရိတၢ်ပၢတၢ်ပြးဘၣ်. ဒီးဘၣ်ဝဲကၠံန့ၣ် တၢ်မံမီၢ်လီၤတံၢ်လီၤဆဲးလၢအကသူၣ်ထီၣ်ထံကီၢ်ပဒိၣ်ပပှၢ်ဒီး တၢ်ပၢတၢ်ပြးလီၤတံၢ်လီၤဆဲးအဃိဒီး အက့ၢ်အကျဲခဲလၢာ်ခဲဆ့န့ၣ်မ့ၢ် တၢ် အဝဲဒၣ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ အဝဲၤကျိၤမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့ဝဲၤကျိၤ, မုၢ်ကျိၤဝဲၤကွာ် အဝဲၤကျိၤမ့ၢ်ဂ့ၤ, သ့ၣ်ပှၢ်ဝၣ်ပှၢ်ဝဲၤကျိၤမ့ၢ်ဂ့ၤ, တၢ်ဟီၣ်လာ်ပနံာ် တၢ်ခဲလၢာ်ခဲဆ့န့ၣ် အဝဲန့ၣ်မ့ၢ်ဒၣ်ပဒိၣ်ပပှၢ်တၢ်ပၢတၢ်ပြးလီၤ. အဃိပှၤတနီၤနီၤတဲဝဲဒၣ်လၢ KNU အတၢ်ပၢတၢ်ပြးဂ့ၤဒိၣ်န့ၢ်ဒံး the GOK ကီၢ်သူလ့ၤအပဒိၣ်ဒံး, တၢ်နီၤနီၤဟီန့ၣ်ဒီး အဟံးန့ၢ်ဝဲဒၣ်ကီၢ်သူလ့ၤပဒိၣ်အတၢ်ပၢတၢ်ပြးဒီး အဲၣ်ဒိးတွံၢ်န့ၢ်ဝဲဒၣ်ဆူ ကီၢ်ပယီၤအပူၤ ဒီးကိးလီၤသးတၢ်ကရၢကရိ, တၢ်လဲၤမၤကဒၢပှၤမဲာ်, တၢ်နီၤနီၤန့ၣ် တၢ်ဝဲအံၤန့ၣ်န့ၣ် မ့ၢ်ဒၣ်ကီၢ်သူလ့ၤပဒိၣ်အတၢ်ပၢတၢ်ပြးန့ၣ်လီၤ. အဃိဒီးပဝဲကီၢ်သူလ့ၤသ့ၣ်တဖၣ်န့ၣ် ပမ့ၢ်သ့ၣ်ညါလီၤပသး အဃိဒီးလၢတချုးတၢ်ဘိအရၤလီၤတၢ်သဘျ့ ပတဲလံ KNU န့ၣ်ဒီး ကဘၣ်ပာ်ဖျါသး ကဘၣ်လဲၤလၢထံသဘျ့ကီၢ်သဘျ့ ကဘၣ်ရၤလီၤ တၢ်ပၢတၢ်ပြးက့ၢ်ဂီၤအိၣ်လၢခဲလၢာ်လံ. ပှၤတနီၤနီၤတဲအိၣ်ခိးဒံး, အိၣ်ခိးဒံးဒီးနအိၣ်ခိး, ကစၢ်ခရံာ်ဟဲလံနာ်က့န့ၣ်ဒီး အတသူၣ်ထီၣ်ပဒိၣ်နီတဘျီဘၣ်န့ၣ်ခါန့ၣ်န့ၣ်, အဃိန့ၣ်ဒီး သူၣ်ထီၣ်တသ့ဘၣ်. အဃိဒီးတၢ်ပၢတၢ်ပြးလၢအိၣ်ဝဲန့ၣ်မ့ၢ်ကီၢ်သူလ့ၤအတၢ်, နာ်က့ဒီး KNU န့ၣ်ဒီး ဟဲနုာ်လီၤဟံးအီၤလၢဖုဘိၣ်မၠါအစိၤလံလံ KNU ပမ့ၢ်တဲန့ၣ်ဒီးပာ်ဒီးဖုဘိၣ်မၠါလီၤ. ဖုဘိၣ်မၠါန့ၣ် လၢမၤနၢၤပျီစိၤန့ၣ် မ့ၢ် declare independent အခိၣ်နူာ်မ့ၢ်ပိာ်ဖဲန့ၣ်န့ၣ် ထံသဘျ့ကီၢ်သဘျ့ဒီး ပှၤတတဲနီတဂၤက့ၤ နမၤဘၣ်ဝဲလဲၣ် ပှၤဟဲထီၣ်လၢ ကီၢ်ပယီၤဝ့ၢ်တကူၣ်ဒီး democracy မး democracy ဒီး အဃိဒီးဖုဘိၣ်မၠါန့ၣ်က့ တဂၤလီၤဒီးကလီဘျၢဝဲအံၤန့ၣ်, အဃိန့ၣ်န့ၣ် ယအဲၣ်ဒိးတဲဟ့ၣ်ဂံၢ်ဘါဟ့ၣ်ကူၣ်ဟ့ၣ်ဖးဘၣ် ခိၣ်နၢ်မိၢ်ပၢ်သရၣ်သမါ ပဝဲပှၤကညီတကလုာ်န့ၣ်န့ၣ် ထံၣ်မှံက့ၤလၢမၤနၢၤပျီလၢဖုဘိၣ်မၠါ မ့ၢ် declare independent မုၢ်မဆါတနံၤညါအံၤ ပပှၤကညီဒီး ပှၤကဘီယူၤလဲၤ ပကဘီယူၤလဲၤ ပှၤကဘီယူၤအိၣ် ပကဘီယူၤအိၣ် ကါအိၣ်လ့ၤမ့ၣ်အူမ့ၣ်အူ ပှၤစ့အိၣ် ပစ့အိၣ် ပှၤတၢ်အိၣ်ပတၢ်အိၣ်လၢအိၣ်ကၠီ, ပှၤတၢ်ပၢတၢ်ပြးအိၣ် ပတၢ်ပၢတၢ်ပြးအိၣ်, ပှၤတၢ်သိၣ်တၢ်သီအိၣ် ပတၢ်သိၣ်တၢ်သီအိၣ်, ခဲကဲအံၤ ပခိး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 တုၤလၢ 2026 ဒီးပပာ်ဖျါထီၣ်က့ၤဝဲဒၣ် တၢ်မ့ၢ်တၢ်တီနီၢ်နီၢ်လၢပပှၤကညီ သွံၣ်လၢအယွၤလီၤတ့ၢ်ဝဲဒၣ်လၢ 1949 ဒီးတုၤလီၤလၢ 2026 သွံၣ်လၢအဘၣ်လီၤလူသးသမူအလီၤတဲာ်သ့ၣ်တဖၣ်န့ၣ် ပက့ၤဒွးက့ၤဒွးက့ၤ ဒီးတၢ်လၢပကဟ့ၣ်ဆၢဟ့ၣ်ကၤက့ၤအီၤန့ၣ် တၢ်တအိၣ်နီတမံၤဘၣ်. အိၣ်ဒၣ်တၢ်တခါလၢတၢ်ဘိးဘၣ်ရၤလီၤတၢ်သဘျ့န့ၣ်လီၤ. ဒီးလၢပတၢ်မံမီၢ်အပူၤဒီး ပထံၣ်ဝဲဒၣ်သုးမုၢ်သံၣ်ဘိကိးနီၢ်ဂၤဒဲးဒီး မဲာ်နံၤကမှံန့ၣ်လီၤ. ခိၣ်နၢ်ပဒိၣ်ပပှၢ်ကိးနီၢ်ဂၤဒဲးလၢအမၤတၢ်လၢတၢ်တီတၢ်လိၤန့ၣ် အမဲာ်နံၤကမှံန့ၣ်လီၤ. နကအိၣ်ခိးဒံးမတၤလဲၣ်. တၢ်ဆၢကတီၢ်န့ၣ် ဒ်အိၣ်ခိး ဖးမၤတနွံ ယလဲၤဘါယွၤ ယသရၣ်ဒိၣ်တဲတၢ်ဒ်အံၤ, ပှၤအိၣ်တဂၤ, ပှၤအိၣ်တဂၤန့ၣ်ဒီး အဝဲမ့ၢ်တဲအသထ့ဖးဒိၣ်န့ၣ်သ့ အိၣ်ဒီးဖိမုၣ်လၢအဒိၣ်တၢ်ဂ့ၤတဂၤန့ၣ်လီၤ. အဖိမုၣ်လၢဒိၣ်တၢ်ဂ့ၤတဂၤဘျီန့ၣ်န့ၣ် အတၢ်တဲအီၤလၢ ယကဖျီနၤဒီးယဖိမုၣ်, အဖိမုၣ်ဒီးအဖိမုၣ်န့ၣ်ဒိၣ်တၢ်ဂ့ၤရၣ်ဒၣ် ပအဲၣ်ဒိးပှၤဒိၣ်ကျိၣ်ဒိၣ်စ့အဲၣ်ဒိး ဟဲဟံးဟဲဃ့ဖျီနၤက့ၤ သးကဖျီလၢသးပျဲၢ်တဂၤအံၤလီၤ ပမ့ၢ်တဲတၢ်ကတိၤန့ၣ်န့ၣ်, ဒီး အပျဲၢ်တဂၤဃီန့ၣ်ဒီးတချုးအဖျီၣ်န့ၣ် အသထ့ဖးဒိၣ်န့ၣ်တဲအီၤ, ယကပျၢ်လီၤဝဲဒၣ်ကျီၢ်သၢဒု ကျီၢ်သၢဒုန့ၣ်ဒီး နကဘၣ်ဖီၣ်အမဲာ်န့ၣ်လီၤ. နဖီၣ်အမဲာ်မ့ၢ်န့ၢ်န့ၣ်ဒီး ယဖိမုၣ်န့ၣ်နဟံးဘၣ်န့ၣ်လီၤ. ကျီၢ်ဒု နပျၢ်လီၤဒု တၢ်ဂ့ၢ်ကီအိၣ်ဝဲလဲၣ်. ပျၢ်လီၤစ့ၢ်ကီးသု, ပကဖီၣ်အမဲာ်ကဲဖးဖးလီၤ ပမ့ၢ်တဲတၢ်ကတိၤလဲၣ်န့ၣ်. ကဲ မုၢ်နံၤမုၢ်သီဘၣ်လံန့ၣ်ဒီး တၢ်ပိာ်မုၣ်ဖိအပၢ်န့ၣ်ဒီး ပျၢ်လီၤကျီၢ်တဒုနၤ, ကျီၢ်ဟဲစံၣ်လီၤဒု ကျီၢ်ဒုဖးဒိၣ်ဖးထီ မဲာ်ဖးဒိၣ် ဟဲကွၢ်လီၤဝဲ လဲၤမၤဘူးဝဲတဘူၣ်လၢၤဃီဒီး ပျံၤဝဲ ကနီၣ်လီၤခီဖျိဒီး နာ်က့ပှၤဟ့ၣ်အီၤတၢ်ခွဲးတၢ်ယာ်သၢဘျီမး, တၢ်ပိာ်မုၣ်အပၢ်န့ၣ်ဟ့ၣ်အီၤတၢ်ခွဲးတၢ်ယာ်သၢဘျီ, ကျီၢ်ဒုဘျီဒၣ်တၢ်လဲၤပူၤ, တၢ်ကွၢ်ဝဲအမဲာ်န့ၣ်ဒီး ဘၣ်ဆၢသၢလီၤ, ဖးဒိၣ်ဖးသံး ကဲလဲၤပူၤလံ တဝီ, ကဲ အိၣ်ဒံးခံဝီဒံး, ပှၤပျၢ်ဒီး တၢ်ပိာ်မုၣ်အပၢ်န့ၣ်ပျၢ်လီၤဒီး ပျၢ်လီၤအဃိန့ၣ်ဒီး ဟဲလီၤသီတဒု ဒိၣ်ထီၣ်ကဒီးတကဲး, ကစၢ်ကျီၢ် မ့ၢ်ဖီၣ်လၢမုၢ်ကၢၢ်ဒုန့ၣ်န့ၣ် န့ၣ်ဒ်နီၤ မ့ၢ်ဖီၣ်မုၢ်ကၢၢ်လၢမဲာ်ညါဒုန့ၣ်ဝံၤလီၤ, ကိးညါတကဲးဒံး မၤဒီးလၢဒု ယံၤဒီးတကဲး, ဖီၣ်တဘူးလၢၤဘၣ်အံၤဒုဒုနး, ခီဖျိဒီး အၢန့ၣ်ဒ်မုၢ်ကၢၢ်ဒုန့ၣ် ဒိၣ်န့ၢ်မုၢ်ကၢၢ်ဒုန့ၣ်, ကဲအိၣ်တ့ၢ်လၢခံကတၢၢ်တဒုလီၤ. အိၣ်တ့ၢ်လၢခံကတၢၢ်ဒုလီၤန့ၣ်ဒီး တၢ်ပိာ်မုၣ်န့ၣ် ပၢ်န့ၣ်ပျၢ်လီၤဝဲ ပျၢ်လီၤဃဲပဲတဒု အၢဘၣ်မဲာ်နၤ မ့ၢ်ဒုဒု ကလဲၤထံၣ်အီၤဖီၣ်လၢအမဲာ်ဒွးလၢ ပြးလီၤမ့ၢ်ဒုဒုဆံးဆံးဖိယါအံၤ, ကျီၢ်ဃဲပဲဒုဘျီဒုပျၢ်လီၤဘျီ, ဟဲလဲၤကွၢ်ထံကွၢ်ထံကျီၢ်ဒုအမဲာ်တအိၣ်ကဒီး, ဒီးဝံတၢ်ဝဲန့ၣ်န့ၣ် နဖီၣ်မဲာ်တၢ်မဲာ်တအိၣ်ဘျီ, ဘၣ်တကျီၢ်မဲာ်တူၢ်တဒုဒီး တၢ်လၢပအဲၣ်ဒိးတဲဖဲန့ၣ်န့ၣ်, တၢ်လၢတၢ်သဘျ့န့ၣ်န့ၣ်, အဒ်သိးဝဲဒၣ်ထူထီဘိပတဲတ့ၢ်လီၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. အဝဲအပှ့ၤတလီၤနီတဘျီဘၣ်, ပှ့ၤတလီၤနီတဘျီ အဃိန့ၣ်ဒီး ပထံၣ်ဘၣ်လၢကီၢ်သူလ့ၤတၢ်သဘျ့ လါ January 5 သီ 2026 ဝဲန့ၣ်ဒီး အိၣ်ဒံးတၢ်လၢအလါဒံးလီၤ. အဃိန့ၣ်ဒီး ပှၤကညီတဂၤဟဲအိၣ်တလါန့ၣ်ဒီး နသ့ၣ်ညါလီၤ. ပှၤတဲအီၤလၢဘၣ်အိၣ်ဒီးတၢ်ဝဲန့ၣ်ဝဲန့ၣ် ဘၣ်မၤဒ်လဲၣ်ဒ်လဲၣ် ပှၤတလါန့ၣ်ဒီး နလဲၤဟ့ၣ်လီၤစ့တကလးန့ၣ်ကဲသူၣ်ဝဲတသ့ နဟ့ၣ်တပီၢ်န့ၣ်ကဲသူၣ်ဝဲတသ့ဒံးဘၣ်. ဒီးကီၢ်သူလ့ၤအပဒိၣ်န့ၣ်ဒီးအဒံၣ်အက့ၢ်အဂီၤန့ၣ်ကန့ၣ်လီၤ. ခဲကဲန့ၣ် ပှၤတနီၤနီၤလၢကဲထီၣ်ပဒိၣ်လံဒီး ဘၣ်အိၣ်မူမၤဂီၢ် မ့ၢ်ကနၤယဲၢ်သု ဘၣ်ဒုးအိၣ်ထီၣ်ဂီၢ် တၢ်ပၢတၢ်ပြးဒီးမၤဂ့ၤဒီးမၤလီၤတံၢ် အကဲသးပှၤတလါဖိန့ၣ်လီၤ. ယတဲသု ပတၢ်ဆိကမိၣ်န့ၣ်ဒီး တဘျီတခီၣ်န့ၣ် အလီၤဂာ်ဒ်သိးလၢ KNU ပယီၤဟဲသီန့ၢ်ဝဲပတၢ်ဆိကမိၣ်န့ၣ် ပကဘၣ်လၢပကဘၣ်ပှဲၤ ပကဘၣ်အိၣ်ဒီးအက့ၢ်အဂီၤလီၤတံၢ်လီၤဆဲး တၢ်လၢတၢ်အိၣ်ဖျဲၣ်လီၤန့ၣ်ဒီး ဟဲလီၤတဲာ်ပိာ်န့ၣ်ဒီး သူၣ်ဆးသးဆးတဲတၢ်သ့မၤတၢ်သ့န့ၣ်တအိၣ်ဘၣ်. အဃိဒီးကီၢ်သူလ့ၤဝဲအံၤမ့ၢ်ဒၣ်တလါဖိဒံးလီၤအဃိန့ၣ် အတသ့ၣ်ညါတၢ်နီတမံၤဘၣ် ပမ့ၢ်တဲ ဟဲအိၣ်ဖျဲၣ်ဒီးသီသီနီၤ ပမ့ၢ်တဲယၤန့ၣ် ဘၣ်ဒိဆါတကဲး နာ်က့တၢ်မ့ၢ်တၢ်တီလီၤ. နာ်က့ဒီး ဒ်ယံၤဒီး မဲာ်ချံအိၣ်ထီၣ်သး မဲာ်ချံအိၣ်ထီၣ်သးလီၤန့ၣ် ပှၤကွၢ်အီၤ ပှၤကညီအတၢ်လီၤအဲၣ်လီၤကွံ 3 နံၣ် ဟဲက့ၤအိၣ် 3 လါ 4 လါန့ၣ် တၢ်နံၤကမှံဟဲထီၣ်ခးပကဲနံၤသ့ဟီၣ်သ့ ဟဲထီၣ် 1 လါ 2 လါ 3 လါလီၤန့ၣ် မ့ၢ်တုၤလၢ 18 နံၣ် ပှၤ 18 နံၣ် ပှၤတဲပှၤဒိၣ်တုာ်ခိၣ်ပှဲၤ ကီၢ်သူလ့ၤထံသဘျ့ကီၢ်သဘျ့ခဲ မ့ၢ်ခိၣ်တုၤလၢ 18 နံၣ်န့ၣ် ပတုၤ အမဲရကၤတၢ်ပာ်ပနီၣ် ပှၤဒိၣ်တုာ်ခိၣ်ပှဲၤ adult အဝဲန့ၣ်မး တၢ်လၢပမၤတၢ်တခါန့ၣ် ပဆၢထံၣ်ခဲအံၤဒီး ပတထံၣ်ဘၣ်ဒီး ပသူၣ်လီၤဘှံးသးလီၤဘှါ ဒီးပပာ်ဒ့ၣ်ပာ်ကမၣ်လိာ်ပသးန့ၣ် တမ့ၢ်တၢ်ဂ့ၤဘၣ်. ပဘၣ်ဆိကမိၣ်ထံ ယဖိ 5 နံၣ် 6 နံၣ် 1 လါ 2 လါ 3 လါ ကမၤသးဒ်လဲၣ် ပှၤကညီတဂၤတၢ်အိၣ်မူန့ၣ်န့ၣ် အဃိန့ၣ်န့ၣ် အဝဲတၢ်လၢယအဲၣ်ဒိးဟ့ၣ်ဂံၢ်ဘါ တၢ်လၢတနံၤညါန့ၣ်န့ၣ် ယအဲၣ်ဒိးတဲန့ၣ်န့ၣ် ဘၣ်ဃးထံသဘျ့ကီၢ်သဘျ့ဒီး ပှၤကညီ ယအဲၣ်ဒိးတၢ်ဂ့ၢ်မိၢ်ပှၢ်န့ၣ် ပှၤလၢအိၣ်လၢကီၢ်ပူၤလၢအမၤတၢ်သ့ၣ်တဖၣ်န့ၣ်န့ၣ် မ်သုကမၤတၢ်လၢသုပှၤကလုာ်လၢအအိၣ်လၢ ကီၢ်ချၢသ့ၣ်တဖၣ် ကက့ၤအိၣ်ဘၣ်က့ၤ တပူၤဃီဒီးသု ပှဲၤဒီးတၢ်အဲၣ်တၢ်ကွံ ပှဲၤဒီးတၢ်ဃူတၢ်ဖိး ဒီးဒ်န့ၣ်အသိးစ့ၢ်ကီးနီၤ ပှၤလၢအိၣ်လၢတၢ်ချၢခံကိးနီၢ်ဂၤဒဲး လၢပသးအိၣ်အဲၣ်ပပှၤကလုာ်အတၢ်မၤန့ၣ်န့ၣ် ပကမၤသကိး တုၤလၢပက့ၤ ပကမၤသကိးလၢပပှၤကလုာ်လၢဖဲန့ၣ်သ့ၣ်တဖၣ် လၢအိၣ်လၢကီၢ်သူလ့ၤအပူၤသ့ၣ်တဖၣ် ကပူၤဖျဲးထီၣ်ဒီးတၢ်ကီတၢ်ခဲ ပှၤကသ့ၣ်ညါဒ်ပှၤတကလုာ်အသိး ကွၢ်က့ၤတၢ်မိၢ်လံၤမိၢ်ပှၢ် ပှၤတကလုာ်အသိးဒီးကဘၣ်မ့ၢ် ပထံပကီၢ်ကဘၣ်အိၣ် ပပဒိၣ်ပပှၢ်ကဘၣ်အိၣ်. အဃိန့ၣ်ဒီး တၢ်လၢယထဲထီဘိန့ၣ်ဒီး ဆီၣ်ထွဲကီၢ်သူလ့ၤပဒိၣ်, သုမ့ၢ်တဆီၣ်ထွဲကီၢ်သူလ့ၤပဒိၣ်, သုမ့ၢ်တမၤဂ့ၤထီၣ်သကိးကီၢ်သူလ့ၤပဒိၣ်ဘၣ်, ပှၤဖိသၣ်လၢဟဲအိၣ်ဖျဲၣ်တၢ်တဂၤန့ၣ်ဒီး နတဒုးအီနုာ်ဘၣ်, နတကဟုဘ့ၣ်ကယာ်ဘၣ် နပာ်အီၤဖဲအသးန့ၣ်ဒီး ပှၤဖိသၣ်န့ၣ်အလီၤအုးသံ, အလီၤဘှးသံသ့, တၢ်ဂိၤအသးသံသ့ နဘၣ်ကွၢ်အီၤ ဘၣ်ကဟုကယာ်အီၤန့ၣ်လီၤ. ပှၤတနီၤနီၤအဲၣ်ဒိးအီၤဒီးဝဲလၢ ပဖိသၣ်တဂၤကဘၣ်စံၣ်ကဘၣ်ဃ့ၢ်လီၤဒီး အဝဲန့ၣ်တၢ်ကီတၢ်ခဲကဲထီၣ်သးသ့က့ၤ ကဲ, တဲတၢ်ကစီၣ်လၢပသုးခိၣ် Henry အဂ့ၢ်, တနံၤညါဒ်ပနုာ်လီၤတဲသကိးတၢ်အဃိန့ၣ်ဒီး ဘၣ်သ့ၣ်ပတဲတၢ်ဒ်ကလဲၤဖးယံၤဖိ, နာ်က့ပအဲၣ်ဒိးတဲဒီးပကမၤသကိးတၢ်, မၤတၢ်ခဲလၢာ်န့ၣ်န့ၣ် လၢပပှၤကလုာ်အဂီၢ်, မၤတၢ်တမံၤဂ့ၤတမံၤဂ့ၤ, ဆ့ၣ်နီၤဆၢထၢၣ်မ့ၢ်ဂ့ၤ, ကတဲတၢ်မ့ၢ်ဂ့ၤ, ဒုးတၢ်မ့ၢ်ဂ့ၤ, မ်ကမ့ၢ်လၢပပှၤဒီတကလုာ်ညါ အကၠိကၠိဃၣ်ဃၣ်အဂီၢ်, တမ့ၢ်လၢခဲမုၢ်ဆ့ၣ်အဂီၢ် တနံၤညါအဂီၢ်ဘၣ်. ကဲ Henry ဒ်အဝဲ မ့ၢ်ဝဲဒၣ်ပှၤကညီဖိတဂၤ, ဒီးတၢ်ကမူၤကမၣ်အိၣ်, ဒ်မ့ၢ်ပှၤကညီတဂၤအသိး ပှၤကီၢ်ဖိတဂၤအသိး, ဒီးပနၢ်ဟူဘၣ်န့ၣ်န့ၣ် တၢ်ဂ့ၢ်ဟဲကဲထီၣ်သးဟီန့ၣ်န့ၣ်, ခီဖျိပှၤနုာ်လီၤသံကွၢ် ပကတဲတၢ်လၢပှၤအဲၣ်ဒိးကနၣ်လီၤ. ခီဖျိယတဲတၢ်မုၢ်ကဘၣ်ဃးဒီး ပဒိၣ်ပှၤတၢ်ပၢတၢ်ပြးအဂ့ၢ်ဒီး ပှၤကနၢ်ပၢၢ်ဝဲဒၣ်တစဲးဖိဒိၣ်မးဖိ, ဝဲဒၣ် ကီၢ်ပူၤဒုး တဲတၢ်တဘူၣ်ဘၣ်, မ့ၢ်တဲတၢ်န့ၣ် ကိာ်ဘိထီၣ်တဲာ်လီၤ လီၤတံၢ်လီၤ ဝဲန့ၣ် ပှၤတဲဒီဒူၣ်လီၤ တမ့ၢ်ထဲနၤတဂၤဘၣ်. ပှၤဟဲတဲယၤဝဲန့ၣ်ဒီး ပှၤအါန့ၢ်ဒံးပှၤလၢအကယၤဒံး, ဒီးပဃ့ဒီးတၢ်ခွဲးတၢ်ယာ်လၢပကနုာ်လီၤ လၢကီၢ်ပူၤ ဃုာ်ဒီးထံဂုၤကီၢ်ဂၤ ပကနုာ်လီၤသမံသမိးဒီးထံဖိကီၢ်ဖိဒၣ်လဲာ်န့ၣ်ဒီး တဟ့ၣ်ပှၤခွဲးဘၣ်. ပကက့ၤဒီးပှၤတမှံၤတပျီသ့ၣ်တဖၣ်, ပကမၤန့ၢ်ဝဲဒၣ်ကမျၢၢ်အတၢ်ဘၣ်သးန့ၣ်ဒီး ခိၣ်နၢ်ဒိၣ်ထီဒၣ်လဲာ် တဟ့ၣ်အခွဲးဘၣ်, ဟ့ၣ်တဘူၣ်ဘၣ်. အဃိဒီး နာ်က့ဒီးပကရဲၣ်ကျဲၤသကိး ပထံၣ်လၢဒ်လဲၣ်ပပှၤကညီခဲအံၤအိၣ်လၢတၢ်ဘၣ်ပျံၤဘၣ်ဖုး တၢ်ဘၣ်ယိၣ်ဘၣ်ဘှီဒီးတၢ်သူၣ်ဆါသးဆါလိာ်သးအပတီၢ်, နာ်က့ဒီးယနာ်သပှၢ်ကတၢၢ်လၢ ပနာ်ပှၤဘါထုကဖၣ်ပှၤသပှၢ်ကတၢၢ်ဒီး ပဂဲၤလိာ်သပှၢ်ကတၢၢ်လၢတၢ်ပာ်သူၣ်ပာ်သးဒ်န့ၣ်ဘၣ် ကကတၢၢ်ကွံာ်ဝဲဒၣ် လၢအဆိအချ့န့ၣ်လီၤ. Henry အတၢ်ဂ့ၢ်ကီအခီၣ်ထံးန့ၣ် ယဃုသ့ၣ်ညါက့ၤဒီးပှၤတဲပၠးန့ၢ်ယၤန့ၣ်အိၣ်တဘျုးဂၤ, တဘျီခါန့ၣ်ဒီး ဖဲလၢသုးခိၣ်ဒၢဘီဒုးတၢ်ဒီးတၢ်ဘၣ်ဂံာ်ဂူာ်တၢ်ကိၢ်တၢ်ဂီၤလၢတၢ်ဒုးတၢ်ယၤဒီးဖိလံၤတအီၣ်ဘၣ်အီဘၣ်, သုးခိၣ်ဒၢဘီဟီဒုးနသ့ၣ်ညါလီၤ, မၤတၢ်ဆူၣ်က့ၤလၢတၢ်ဒုးတၢ်ယၤ ပှၤဂဲၤပျုၢ်တအီၣ်ဘၣ်အီဘၣ်, ဒီးလၢတၢ်လဲၤတၢ်က့ၤအဖီခိၣ်န့ၣ်ဒီး ဝဲလၢပာ်ကါတခါန့ၣ်ဒီး ယနၢ်ဟူဝဲဒၣ်လၢ ခီဖျိန့ၣ်ဒီး ကမျၢၢ်ဖဲန့ၣ်န့ၣ်, ကမျၢၢ်ဖဲန့ၣ်ဒီး အဝဲလဲၤသူဘၣ်ဝဲဒၣ်အကါ ဒီးအဝဲဒၣ်လဲၤလၢတၢ်မဲာ်ညါဟီမ့ၢ်လဲၤရဲၣ်ကျဲၤတၢ်ဟဲက့ၤလီၤန့ၣ် အတထံၣ်အကါဃိန့ၣ်ဘၣ်. ခီဖျိအပာ်တီၢ်ကါန့ၣ် ပာ်တီၢ်ဝဲဒၣ်ဒီးအသိးကမျၢၢ်ဟီဒုဒီး ကလဲၤဟံးတၢ်အီၣ်တၢ်အီဒီးလဲၤဆှၢလဲၤသူဝဲဒၣ်ကါတခိၣ်န့ၣ်, ယနၢ်ဟူအီၤန့ၣ်ဒ်န့ၣ်, မ့ၢ်ကမၤဒီးဝံသးစူၤလီၤခါ ယတဲလၢယတၢ်နၢ်ဟူအဖီခိၣ်ဒီး ပှၤတဲပၠးန့ၢ်ယၤအဖီခိၣ်လီၤ. တၢ်ကစီၣ်တခါဒ်တမ့ၢ်လၢ ယပာ်ပနီၣ်ပာ်ကျၢၤအီၤဘၣ်. ခီဖျိလၢပှၤတဲဝဲတဂၤအဃိန့ၣ်ဒီး ပှၤသံကွၢ်တဂၤအဃိန့ၣ်ဒီး ဒ်ယနၢ်ဟူအသိးန့ၣ်ဒီး အိၣ်ဒၣ်လၢ အသုတမ့ၢ်လၢတၢ်ကဲထီၣ်သးဒိၣ်ဒိၣ်မုၢ်ဒီး အသုတကဲထီၣ်တၢ်ကီတၢ်ခဲလၢပသုးခိၣ်ဒၢဘီအဂီၢ်မ့ၢ်ဂ့ၤ, ဝဲဒၣ် အကစၢ်ဝဲပကိးလၢသုးခိၣ်ဒၢဘီမး ပသုးခိၣ်လီၤမး ကဲဒၣ်ပှၤကီၢ်သူလ့ၤအသုးလီၤ. နာ်က့အကစၢ်ဒီး မ့ၢ်အထီဒါကီၢ်သူလ့ၤအသုးဧါ တတူၢ်လိာ်ကီၢ်သူလ့ၤအသုးဧါ ပတသ့ၣ်ညါဘၣ်. နာ်က့အိၣ်လၢကီၢ်သူလ့ၤအပူၤ ဒီးတမံၤဟီန့ၣ်ဒီး အိၣ်ဒၣ်ခးပယီၤ တၢ်ဂၤဒ်တအိၣ်ဘၣ်. နီၢ်ကီၢ်လၢတၢ်ခးပယီၤဒ်ယဲ ဒ်ယမ့ၢ်ကီၢ်သူလ့ၤ ကီၢ်ချၢ ဖိၣ်ဃဲကီၢ်ချၢပဒိၣ်တဂၤ ယတအဲၣ်ဒိးဟ့ၣ်ဂံၢ်ဘါဘၣ်. ယတအဲၣ်ဒိးဟ့ၣ်ဂံၢ်ဘါဘၣ် တၢ်ခးသံမၤဝီလိာ်သးန့ၣ် ပသ့ၣ်ညါကျဲလၢအဂ့ၤဒိၣ်န့ၢ်ဒ်န့ၣ်အိၣ် ကျဲလၢအဂ့ၤ နာ်က့ပှၤခးသံနၤဒီး နတခးဘၣ်လီၤဟီ. ပှၤမ့ၢ်တဲယၤန့ၣ် ဒီးပှၤမ့ၢ်ခးနၤဒ်နဘၣ်ခးကဲဃဲၤလီၤ အဝဲန့ၣ်ဒ်အမျးကယၤပှဲၤပှဲၤလီၤ. နာ်က့တမ့ၢ်လၢယဟ့ၣ်ဂံၢ်ဘါ တၢ်ခးသံမၤဝီလိာ်သး တမ့ၢ်ယဟ့ၣ်ဂံၢ်ဘါဘၣ်. ပှၤမ့ၢ်ဟဲမၤနၤဒ်နဘၣ်ယါလီၤ အဝဲန့ၣ်ဒ်လီၤတံၢ်လီၤ. ပှၤယါနၤတယါဒၣ် ပှၤမ့ၢ်အိၣ်လၢနဟီၣ်ကဝီၤပူၤန့ၣ် နယါအီၤ တၢ်ခွဲးတၢ်ယာ်အမျးကယၤပှဲၤပှဲၤန့ၣ်လီၤ. ဒီးဖဲန့ၣ်ဟဲက့ၤကဒါလၢကါဒီး ဖဲန့ၣ်န့ၣ် ကမျၢၢ်ဖိန့ၣ်ဒီးသူဝဲဒၣ်ကါဝဲန့ၣ်ဒီး ဟဲက့ၤတတုၤဒံးဘၣ် ဆၢကတီၢ်န့ၣ် ပထံၣ်ဘၣ်လၢဒၢဘီန့ၣ် ဟဲက့ၤဒီးတထံၣ်အကါလၢၤဘၣ်. တထံၣ်အကါလၢၤဘၣ်ဘျီန့ၣ်ဒီး တဘျီဃီန့ၣ်ဒီး ပှၤဝဲန့ၣ် ယနၢ်ဟူလၢပှၤတဲတၢ်အပူၤန့ၣ် နးလ့ၣ်လီၤ တၢ်လၢဒၢဘီန့ၣ် သူၣ်ချ့သးချ့လီၤ ထးထးထးန့ၣ်ဝံၤလီၤ. ဒီးယကွၢ်လၢအမၤတၢ်န့ၣ် ချ့က့ၤလီၤ. ဒီးမၢက့ၤဘၣ်လၢဘူးတၢ်ခဲသွံၣ်ထံပှဲၤ ခးတပိာ်ကျီတနုာ် ခဲခဲအံၤန့ၣ်န့ၣ် အဃိန့ၣ်ဒီး ကးဝဲဒၣ်ကါန့ၣ်အိၣ်လၢဖဲလဲၣ်. ဒီးဖဲလၢကမူၣ်ခွဲးခွါဃုတၢ်ဆၢကတီၢ်န့ၣ် ကါခိၣ်န့ၣ် မ့ၢ်တဲပှၤသဝီဖိန့ၣ် လဲၤပှ့ၤတၢ်ဟဲက့ၤတုၤန့ၣ် ဒၢဘီကိၣ်လိဒၢဘီတဒၣ်ဘျီန့ၣ်ဒီး ခိၣ်မူနၢ်မူဒၣ်ဝဲတဒူၣ်န့ၣ် လၢအကျါန့ၣ် ပာ်ဃုာ်ဒီး Henry အသွံၣ်အထံယါန့ၣ်မ့ၢ်, ဒီး Henry အီၤဒီးဒၢဘီဒီးလၢအပိာ်လီၤခံက့ၤ ပှၤတဒူၣ်န့ၣ် လၢကညါဒီးဒီမုၢ်ဒီသကိးက့ၤ, ဘျီဒီးတၢ်မၤဒၢးပုၢ်ဟံၣ်ဖိဃီဖိယါန့ၣ်လီၤ တူၢ်ဝဲတန့ၢ်ဘၣ် ပမ့ၢ်တဲန့ၣ်န့ၣ် ကလဲၤသးကန့ၣ်, ဒီးယနၢ်ဟူလၢကါန့ၣ် နဒွဲၣ်ကွံာ်နီၢ်ခိဒီး တီၢ်လီၤပှဲၤဝဲ ဒွဲၣ်ထီၣ်ကွံာ်ဝဲ ဒီးမ့မ့ၢ်တၢ်ဒ်န့ၣ် မ့မ့ၢ်ဖုတပှၢ်ကတၢၢ်ဒီး ခီဖျိန့ၣ်ဒီး သုးတဂၤအံၤဒီး အမၤကမၣ်တၢ်ဒီဒူၣ်ဒီထၢလံ, ဒီးပကိးဒၣ်လၢ jungle law, lawless, အနီၢ်ကီၢ်သုးဒီး တၢ်လၢပှၤသုးဖိန့ၣ် အမူဒါတအိၣ်နီတမံၤဘၣ်, အမ့ၢ်ဘၣ်ဒုးတၢ်လီၤ, ပှၤမ့ၢ်ဒုးအီၣ်ဒီးအီၣ်လီၤ, ပှၤမ့ၢ်တအီၣ်ဘၣ်ဒီး အမၤတၢ်ဂၤတသ့နီတခါ, မ့ၢ်တဲတၢ်ကတိၤလၢာ်လၢာ်န့ၣ်န့ၣ် နာ်က့အခီဖျိလၢ ပဒိၣ်ပပှၢ်တအိၣ်ဘၣ်အဃိန့ၣ်န့ၣ် အဝဲသ့ၣ်တဒိးသူအသးလၢပဒိၣ်ပပှၢ်ဘၣ်အဃိန့ၣ်ဒီး တၢ်သ့ၣ်တဖၣ်ကဲထီၣ်အသးသ့, မ့ၢ်ဒ်န့ၣ်ဟီဒီး ပှၤတဲဒၣ်နဲကီၢ်သူလ့ၤ အပဒိၣ်ပှၤလံဒီးသုးဖိသ့ၣ်တဖၣ်အိၣ်မူယါလဲၣ်. အဝဲယတဲဒၣ်ဝဲန့ၣ် ပှၤကိးနီၢ်ဂၤဒဲးကဘၣ်ပလီၢ်သး ကဘၣ်သ့ၣ်ညါဝဲဒၣ်န့ၣ်လီၤ. ကဘၣ်ပလီၢ်သး ကဘၣ်သ့ၣ်ညါ တမ့ၢ်ထဲ ပတဲသုးခိၣ်ဒးဘီဒီး ပကဲ ပတဲ ပတတဲလၢပှၤဂၤဘၣ်. ခီဖျိပတဲအဂၤဒီး သုးခိၣ်ဒးဘီန့ၣ် ယဟ့ၣ်ဝဲဒၣ်တၢ်ဒိန့ၣ်လီၤ. တုၤလၢဖဲန့ၣ်ဒီး Henry န့ၣ်န့ၣ် အပုၢ်န့ၣ်ဒီး နၢ်ဟူဝဲလၢသုးခိၣ်ဒးဘီန့ၣ် မၤဒၢး ခီဖျိလၢအလဲၤပှ့ၤတၢ် ကါတခိၣ်န့ၣ်ပာ်ဃုာ်ဝဲ. ဘျီလၢခံဒီးန့ၣ် Henry န့ၣ်ဒီး အတၢ်ပာ်ဖျါထီၣ်သးလၢ social media အပူၤဒီး ယသးဆါနၤ မတၤနၤ ဝဲဒၣ်ဒီး ယတပာ်နၤလၢသကိးလၢၤဘၣ်. တၢ်ဝဲန့ၣ် ယနၢ်ဟူဘၣ်ဒီးအိၣ် ဒီးပနၢ်ဟူန့ၣ်ဝံၤန့ၣ်ဝံၤလီၤ. နာ်က့ဒီးပှၤသ့ၣ်တဖၣ်အံၤန့ၣ်ဒီး ပတဲသံ ဘၣ်ဃးလၢတၢ်ကူၣ်သံမၤသီသ့ၣ်တဖၣ်န့ၣ်ဒီး ပျၢ်လိာ်သးတကဲက့ၤ မ့ၢ်တချုးဘျီချုးတဘျီလီၤ ပှၤတဒူၣ်အံၤန့ၣ် ဘၣ်လၢကိၢ်ဒီးပှၤတဂၤခဲကဲန့ၣ် အဝဲဒၣ် အဃိန့ၣ်ဒီး တုၤလၢဒးဘီန့ၣ်ဒီး လၢခံကတၢၢ်န့ၣ်ဒီး ပမ့ၢ်တဲဒီး အဝဲကစီၤကွၢ်တၢ် Henry န့ၣ်လီၤ. ကစီၤကွၢ် Henry ဒီးလၢခံကတၢၢ်ဒီး ပမ့ၢ်တဲမဟါန့ၣ် တၢ်လဲၤနုာ်လီၤဖီၣ်ဝဲဒၣ် တၢ်နုာ်လီၤဖီၣ်ဝဲဒၣ် ပနၢ်ဟူလၢလဲၤနုာ်လီၤတုၤလၢယိၤကီၢ် မ့ၢ်ဒ်လဲၣ်ဒ်လဲၣ် နနုာ်လီၤယိၤကီၢ်န့ၣ်ဒီး အဝဲဒၣ်မ့ၢ်ဒၣ်တၢ်တခါလၢဒးဘီနာ်က့ လၢခံကတၢၢ်န့ၣ်ဒီး ဘၣ်ကီဘၣ်ခဲသ့, ဒီးယိၤလၢအဆှၢဝဲဒၣ် ဒးဘီန့ၣ် ဘၣ်ကီဘၣ်ခဲသ့. ဘၣ်မနုၤခဲအံၤန့ၣ်ဒီး ပမၤတၢ်လၢပကျိၣ်ပစ့ဒီး ပကဖၢဘၢပှၤတဂၤ ပကဟ့ၣ်လီၤကျိၣ်စ့န့ၣ်ဒီးတသ့လၢၤဘၣ်. ပထံကီၢ်ပကမၤဂ့ၤဒီးတၢ်သိၣ်တၢ်သီ ခံကပၤလၢာ်, ဒီးခဲအံၤဒီးကီၢ်သူလ့ၤပဒိၣ်ပှၤနာ်က့ဒီး ပကဘၣ် pressure ဝဲဒၣ်ယိၤကီၢ်န့ၣ်လီၤ. ကဘၣ်မၤဂ့ၤဒီးတၢ်သိၣ်တၢ်သီ, တၢ်မနုၤသ့ၣ်တဖၣ်လဲၣ်, တၢ်မနုၤယိၤအလီၢ်ခံန့ၣ် ထံကီၢ်မတၤအိၣ်လဲၣ်, ပသ့ၣ်ညါ မတၤအိၣ်လဲၣ်, ပဘၣ်မၤဒ်လဲၣ်, ပကဘၣ်မၤဂ့ၤဒီးဒ်လဲၣ်, တၢ်တမ့ၢ်တတီဒ်သ့ၣ်တဖၣ်န့ၣ်ဒီး ပှၤပူထီၣ်လီထီၣ်တၢ်တဖုဒီး ကဘၣ်လဲၤတူၢ်လိာ်ဝဲဒၣ်လၢ ဘၣ်နုာ်လီၤဆူကီၢ်ကၠီၣ်တဲၣ်ပူၤဒီး လဲၤဖီၣ်တၢ်လၢကီၢ်ကၠီၣ်တဲၣ်ပူၤသ့ဒ်လဲၣ်, ပှၤလၢအဒုးတၢ် ဒီးကဲသုးကဲတၢ်မၤကမၣ်တၢ်ဒီး လဲၤအိၣ်လၢကီၢ်ကၠီၣ်တဲၣ်ပူၤသ့ဒ်လဲၣ်, တၢ်သ့ၣ်တဖၣ်ခါဆူညါ တၢ်ကမၤဂ့ၤဒီးက့ၤအီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်တခါလၢ အကဲထီၣ်သးဒီးပနၢ်ဟူပှၤဆှၢန့ၢ်ယၤတၢ်ကလုၢ်အိၣ်ဒီဒူၣ်, ခီဒးဘီန့ၣ်ဒီး ဖီၣ်ဘျီန့ၣ် တဒၣ်ဝဲဒၣ်ဖးဃ့ဒံး အိၣ်ဒံးဒီးလၢဖီၣ်ဝဲန့ၣ်ဒီး ခီဖျိဖဲန့ၣ်န့ၣ်အိၣ်ဒၣ်ဒီး ဖိအမါ တဲတဲာ်န့ၣ် မါဒၢ အမါဒၢ အဝဲတဂၤန့ၣ်ဒီး လၢဝဲချုးတထံၣ်ခံထံၣ်ဒံး အဝဲန့ၣ်ပနၢ်ဟူတဲဝဲဒ်န့ၣ် တၢ်ကလုၢ်န့ၣ်အိၣ်ခဲလၢာ်ခဲဆ့ နာ်က့ဒ်ပတမၤဖျါဘၣ်. တၢ်သ့ၣ်တဖၣ်န့ၣ်လၢ ပမ့ၢ် တၢ်ဂ့ၢ်ကီမ့ၢ်ကဲထီၣ်သပှၢ်ကတၢၢ် ပမ့ၢ်ဘၣ်ထီၣ်ရူထီၣ်တ့သပှၢ်ကတၢၢ် ခီဖျိလၢပတဲတၢ်မ့ၢ်ကမၣ်သပှၢ်ကတၢၢ် ပမ့ၢ်ထီၣ်ရူထီၣ်တ့အီၤဒီး ကဲဝဲဒၣ် ပ evidence တခါ နာ်က့ဒီးတၢ်ကမၣ်လၢပှၤမၤဒီး သုးဖိတဂၤလၢဟးနုာ်လီၤဖီၣ်တၢ်မၤဒၢးတၢ် တၢ်လၢပှၤသုးဖိန့ၣ် အမူဒါတအိၣ်လၢအဖီၣ်တၢ်အမၤဒၢးတၢ် နီတဖုနီတကရၢနီတဂၤဘၣ်. အန့ၣ်ပဘၣ်သ့ၣ်ညါ ထံကီၢ်ကိးဘ့ၣ်ဒဲး ပှၤဖီၣ်တၢ်န့ၣ်အိၣ်ဒီးပှၤဖီၣ်တၢ်အဂ့ၢ်အကျိၤ ပှၤမၤတၢ်ပှၤစံၣ်ညီၣ်တၢ်န့ၣ်အိၣ်ဒီးစံၣ်ညီၣ်ကွီၢ် တချုးလၢပှၤမၤဒၢးတၢ်န့ၣ် စံၣ်ညီၣ်ကွီၢ်ဝံၤမး တၢ်မၤဒၢးန့ၣ်ကဘၣ်ဟဲ ပှၤတဟးဖီၣ်ကြီ ပှၤတဟးမၤဒၢးကြီတၢ် ပှၤ နဟးကၢကြီတၢ် အဝဲန့ၣ်ပကိးလၢ jungle law ကလီကိးလၢ lawless ပှၤလၢအတၢ်သိၣ်တၢ်သီတအိၣ်ဘၣ်. အဃိန့ၣ်ဒီးအဝဲအံၤမ့ၢ်တၢ်လၢ အမၤ သုးသ့ၣ်တဖၣ်ကဘၣ်ပလီၢ်သး သုးကိးဖုဒဲး သုအိၣ်ဒီးကျိဒီးဝၣ် သုအိၣ်ဒီးဒၣ် သုဖီၣ်ပှၤကညီဖဲ ဖီၣ်မုၢ် ပှၤတဂၤမၤကမၣ်တၢ် ဘၣ်လဲၤလၢဖဲလဲၣ်ဖဲလဲၣ် သုတအိၣ်တဘၣ်ဘၣ်. ဘၣ်မနုၤလၢညါပအိၣ်လၢဘဲကျိၤဒဲကဝီၤန့ၣ် ပှၤဖိဒံဖိသၣ်လၢအမၤကမၣ်န့ၣ်ဒီး ပှၤဆှၢလီၤလၢသုးအကျါန့ၣ် တဲလဲၤမတုၤလၢသုးအကျါန့ၣ် သုးတဒၣ်တထံၣ်န့ၣ် အခိၣ်ထီၣ်ဂၢၤယၤ ပှၤလၢအဆဲးမၢသးလၢဒဲကဝီၤသ့ၣ်တဖၣ်န့ၣ် အတဘၣ်နီတခါဘၣ်. ဒဲကဝီၤခိၣ်ဒၣ်မၤတၢ်တဘၣ်ဘၣ်. လီၤလၢသုးကျါဒီးမၤ ပပှၤကညီန့ၣ်ဒီး ခီဖျိ တၢ်ဆှၢကမၣ်အီၤ နံၣ် 60 70 ဒီးတၢ်သိၣ်ကမၣ်သီကမၣ်အဃိန့ၣ်ဒီး အမၤတၢ် အတသ့ၣ်ညါတၢ်နီတဖုလၢၤဘၣ်. ဒဲကဝီၤဖိမၤကမၣ်ဆှၢလီၤလၢသုးကျါ သုးအီၤဒီး ဆဲးမၢဒီးသးလီၤဒီး ဒွးဘၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်တခါလၢ ပပှၤကညီဖိသ့ၣ်တဖၣ် ဘၣ်ဃုဖးလံာ်ဖးလဲၢ် မၤလိတၢ် ဒီနုၢ်ဒီနၢ် ကွၢ်ထံကွၢ်ဆးတၢ် အဝဲန့ၣ်မ့ၢ်တၢ်လၢပအဲၣ်ဒိးတဲ. အဃိဒီးအဝဲဘၣ်ဃးလၢသုးခိၣ်ဒးဘီဒီး Henry အဂ့ၢ်ဒ်ယသ့ၣ်ညါအီၤထဲန့ၣ် ဒီးအဝဲန့ၣ်န့ၣ်မ့ၢ်ဒၣ် ပှၤနီၢ်ကစၢ် အတၢ်ဖံးတၢ်မၤနီၢ်ကစၢ်သ့ၣ်တဖၣ် အတၢ်ကီတၢ်ခဲန့ၣ် ဟဲကဲထီၣ်သးဒ်န့ၣ်န့ၣ်လီၤ. အဃိန့ၣ်ဒီး အဝဲဒၣ် ပမ့ၢ်ဘၣ်ကွၢ်က့ၤန့ၣ်န့ၣ် ခါဆူညါဒီး ဒ်သိးယတဲတ့ၢ်န့ၣ်လီၤ. ကီၢ်သူလ့ၤ တၢ်လၢတၢ်သဘျ့န့ၣ်ဒီး အဝဲဒီးယံာ်ထီၣ်ဒီး အိၣ်ဒီးအမဲာ်ချံ အိၣ်ဒီးအနၢ် အိၣ်ဒီးအသးနံၣ်အိၣ်ဒီး မ့မ့ၢ်လၢ တၢ်ဒုးတၢ်ယၤလၢမုၢ်မဆါတနံၤညါအိၣ်ဝဲဒၣ်လၢ ပှၤပူထီၣ်လီထီၣ်တၢ် တၢ်လၢ KNU ဒီး အဝဲထံကီၢ်လၢကီၢ်ပယီၤတဖၣ်ကိးလၢပှၤပူထီၣ်လီထီၣ်တၢ် အဝဲဒီးပတပာ်ပနီၣ်လၢပှၤပူထီၣ်လီထီၣ်တၢ်ဒံးဘၣ်. နာ်က့အီၤဒီး တမံၤဟီဒီး ပထံၣ်လၢအထုးထီၣ်လံာ်ထီဒါဝဲဒၣ် တၢ်သဘျ့န့ၣ်ဒီး ဒ်ပမ့ၢ်ထံကီၢ်ပဒိၣ်ပပှၢ်အသိး ပမ့ၢ်ကီၢ်သူလ့ၤထံဖိကီၢ်ဖိတဂၤအသိးန့ၣ်ဒီး ပပာ်ပနီၣ်လၢပှၤပူထီၣ်လီထီၣ်တၢ်သ့စ့ၢ်ကီးန့ၣ်လီၤ. အဝဲန့ၣ်န့ၣ် အဝဲန့ၣ်န့ၣ် အဝဲန့ၣ်အလီၤတံၢ်လီၤ. အဃိန့ၣ်န့ၣ် ပှၤလၢအပူထီၣ်လီထီၣ်တၢ်တဖုအံၤဒီး အခီပညီဒီး အတၢ်ခွဲးတၢ်ယာ်အိၣ်လၢကဘၣ်ဘှီက့ၤသး မ့ၢ်တဘှီက့ၤသးဘၣ်ဒီး ခါဆူညါန့ၣ်က့ အကမံဝဲဒၣ်လၢယိၤကီၢ်ဒီး အမံဝဲခံတတုၤလီၤလၢၤဘၣ်, အလီၤတံၢ်လီၤ. အဃိန့ၣ်န့ၣ် ဝဲဒၣ်ပတဲသကိးတၢ်ဒ်ဖးရၤညါ, ဝဲဒၣ်ပတဲသကိးတၢ်ဒ် ဆီဒံၣ်ယဲၢ်ဂၤ စိာ်ကွံာ်ပှၤသးသမူ, တၢ်ဝဲန့ၣ်ပာ်ဃုာ်က့ၤ, ပှၤလၢဆီဒံၣ်တၢ်ဂ့ၢ်န့ၣ်ဒီး တုၤလၢတၢ်သံတၢ်ပှၢ်ပတီၢ်အိၣ်ဘၣ် မ့ၢ်ယတဲတ့ၢ်လီၤတၢ်ဝဲန့ၣ်န့ၣ် ပတပာ်ဒ့ၣ်ပာ်ကမၣ်ပှၤနီတဂၤ ခီဖျိလၢ အိၣ်ဘၣ်လၢတၢ်ကရၢကရိအပူၤဒီးပှၤသိၣ်အီၤသီအီၤဒ်န့ၣ်, ဒီးပှၤမၤဒ်န့ၣ်အဃိဒီး အဝဲဒၣ် ကမၣ်, အဃိန့ၣ်ဒီး ပှၤသ့ၣ်တဖၣ် နသိၣ်လိအထံကီၢ်တၢ်သိၣ်တၢ်သီတူၢ်လိာ်ဝဲတကဲ, အဝဲအအိၣ်လၢတၢ်သိၣ်တၢ်သီအပူၤတကဲနီတခါဘၣ် ပှၤတဒူၣ်အံၤ, အဃိန့ၣ်ဒီး အဝဲမ့ၢ်တၢ်တခါလၢမ့ၢ်ပှၤကညီတၢ်ကီတၢ်ခဲဖးဒိၣ်တခါ ပကဖးဒိၣ်ဃီဖဲအံၤ ယဘၣ်ယိၣ်လၢဒၢးဘီကမၤသံဘၣ်ဖု Henry လီၤ. ဒီးပတသ့ၣ်ညါဘၣ် ယဆိကမိၣ်သးမ့ၢ်မၤသံဝဲဒီး ပှၤသ့ၣ်တဖၣ်အံၤပတဲတ့ၢ်လံ ဝဲဒၣ် ခီဖျိတၢ်လၢပဒုးမီၤစိရိၤလီၤန့ၣ်ဒီး ပပာ်လီၤသးပကဒုးမီၤစိရိၤယံာ်ဒီးယံာ်လီၤန့ၣ်ဒီး ပကဲထီၣ်မီၤစိရိၤလီၤ. တၢ်နမ့ၢ်တကဲမီၤစိရိၤ နဒုးမီၤစိရိၤတသ့ယဲၢ်, အဃိန့ၣ်ဒီး ပတဲအီၤလၢထုးဖးသးဒီးမီၤစိရိၤန့ၣ်ဒီး အဝဲသ့ၣ်တတူၢ်လိာ်ဝဲဘၣ်. ဘၣ်သ့ၣ်မ့ၢ်ဘၣ်လၢမၤသံသ့လီၤ ပှၤဒုး မ့ၢ်တဘၣ်လၢမၤသံဘၣ်ဒီးသ့လီၤ. အန့ၣ်ခါဒုးပတယၤတဘၣ်လၢၤဘၣ်. နာ်က့ဒီးပအဲၣ်ဒိးလၢပှၤကညီဒီး အကမၤလိန့ၢ်တၢ်လၢအမၤသံလိာ်သးကလီကလီန့ၣ် အဘျုးတထီၣ်ဖှိၣ်တထီၣ်နီတမံၤဘၣ်. ပမ့ၢ်ဖီၣ်လၢဒုၣ်ဒါဟီဒီး ဟ့ၣ်လီၤဒီးကျိၣ်ဟ့ၣ်လီၤစ့, ဒဲပၠးဒီးစုသီၣ်ပြးပြးပြး, ပှၤကညီမ့ၢ်မၤကမၣ်ဒီး တဒၣ်ဝဲခိၣ်လီၤလဲၣ်နးလီၤလဲၣ် ဖျးလီၤန့ၢ်ဝဲအပူၤ ပူတံၢ်ယီၤတံၢ်, တၢ်သ့ၣ်တဖၣ်ဒီး အဝဲတမ့ၢ်တၢ်ဂ့ၤဘၣ်. အဃိဒီးယတအဲၣ်ဒိးလၢတၢ်ဝဲကဲထီၣ်လၢကီၢ်သူလ့ၤ ထံကီၢ်ပဒိၣ်ပပှၢ်မ့ၢ်ဂ့ၤ, ကီၢ်သူလ့ၤသုးမုၢ်ဒိၣ်အပူၤမ့ၢ်ဂ့ၤန့ၣ်ဒီး ယတအဲၣ်ဒိးလၢတၢ်ဝဲကဲထီၣ်သးဘၣ်. မ့ၢ်အဲၣ်ဒိး တၢ်တမံၤဂ့ၤတမံၤဂ့ၤ, တၢ်ကမူၤကမၣ်မိၢ်တမံၤဂ့ၤတမံၤဂ့ၤ, မၤလိအီၤလၢအိၣ်ဒီးတၢ်သိၣ်တၢ်သီ, အိၣ်ဒီးတၢ်ဘျၢသဲစး, အဝဲန့ၣ်ကျဲးစၢးမၤအီၤ ဒ်ပမ့ၢ်ပှၤတလါဖိတဂၤအသိးန့ၣ်ဒီး မ့ၢ်လီၤ ပနၢ်ပၢၢ်သု, သုမၤအီၤဘၣ်သ့ၣ်သ့ၣ် အတသ့ဒံးဘၣ်, သုကဲပှၤတလါဖိလီၤအဃိန့ၣ်ဒီး သုဟးတသ့ဒံးဘၣ်, ကသ့ဒီးသုဟီၣ်တခါဒံးလီၤအဃိန့ၣ်ဒီး ဘၣ်သ့ၣ်သ့ၣ်ကဲထီၣ်သးယါန့ၣ်ဃ့, အဃိဒီးပှၤကညီဖိလၢ ယအဲၣ်ဒိးယတဲလၢ Facebook နီၤ, ပှၤလၢ ပှၤသူၣ်ဘီၣ်သးစၢ်လၢ အဲၣ်ဒိးမၤလိထံရူၢ်ကီၢ်သဲး, အဲၣ်ဒိးတဲသကိးထံရူၢ်ကီၢ်သဲး လၢပပှၤကလုာ်ပှၤကညီအဂ့ၢ်ဒီး အဝဲ သုဟဲဆဲးကျၢယၤသ့, သုဟဲတဲကြီလီၤတၢ်, သုခိၣ်နၢၤဒါတဂ့ၤဘၣ် ဟဲခွဲဝဲတၢ်ကျါန့ၣ် အဝဲ လၢယဂီၢ်အဘျုးတထီၣ်ဘၣ်. ဘၣ်မနုၤ ပမ့ၢ်ကးသုလၢတဂ့ၤဘၣ်ဒ်လဲၣ်ဒီး သုတဲပှၤတဘၣ်ယံၤဘၣ်, အိၣ်သုနၢ်ဟူပှၤတဲဝဲ, အဝဲန့ၣ်တၢ်သ့ၣ်တဖၣ်န့ၣ်ဒီး အဝဲန့ၣ်ပတအဲၣ်ဒိးလၢ ပတဲတၢ်န့ၣ်ဒီး ကဘၣ်အိၣ်လၢလံာ်ပူၤလဲၢ်ပူၤဒီး တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး, တၢ်လၢဝဲ ပမ့ၢ်တဲထံရူၢ်ကီၢ်သဲးအဂ့ၢ်ဒီး ပဘၣ်သ့ၣ်ညါထံရူၢ်ကီၢ်သဲးဝဲန့ၣ်အိၣ်လၢလံာ်ပူၤလဲၢ်ပူၤလီၤ. ပတတဲတၢ်ချၢဃံဘၣ်. အဃိဒီး ပအဲၣ်ဒိးလၢပှၤကညီဖိကိးနီၢ်ဂၤဒဲး, ပတဲတၢ်ဒ်ဒီးတမ့ၢ်လၢပသးဟ့ဒၣ်ဘီဘၣ်, ဒၣ်ဘီန့ၣ်ဒီးအမ့ၢ်ပှၤကညီ, အဃိဒီးပအဲၣ်အီၤပယူးယီၣ်ပာ်ကဲအီၤမျးကယၤပှဲၤပှဲၤန့ၣ်လီၤ. ခဲဒီးပတဲဘၣ်ဃးလၢတၢ်ဖံးတၢ်မၤ, ဒီးတၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢပကမၤဂ့ၤထီၣ်သကိးဒ်န့ၣ်န့ၣ်လီၤ. အဝဲန့ၣ်န့ၣ် ယၤယတၢ်ဂ့ၢ်မိၢ်ပှၢ်န့ၣ်ကန့ၣ်လီၤ. တၢ်လၢယတဲခဲလၢာ်န့ၣ်ဒီး လၢပပှၤကလုာ်သ့ၣ်တဖၣ်အဂီၢ်, ဒီးတၢ်လၢအဝဲမၤန့ၣ်ဒီးကမ့ၢ်စ့ၢ်ကီး အပှၤကလုာ်ခဲလၢာ်အဂီၢ်န့ၣ်ဒီး မ့ၢ်ယတၢ်ဂ့ၢ်မိၢ်ပှၢ်န့ၣ်လီၤ. အဝဲ ပတဲသကိးတၢ်ဒ်လဲၣ်ဖးယံၤဖိညါ, ဖးယံၤဖိလံအဃိဒီးယကွၢ် comment တဲန့ၣ်ဘၣ် အိၣ်လၢတဂၤဒီး အိၣ်ဒ်လၢ ကီၢ်သူလ့ၤ, tomorrow ကီၢ်သူလ့ၤ, tomorrow ကီၢ်သူလ့ၤ အိၣ်တဂၤ, tomorrow ကီၢ်သူလ့ၤဂၤဒီး အဝဲ အတနီၤမ့ၢ်ကဆၢဘၣ် ယဆိကမိၣ်သး, တၢ်လၢ tomorrow န့ၣ် ကီၢ်သူလ့ၤတအိၣ်ဘၣ်, ကီၢ်သူလ့ၤန့ၣ်အိၣ်ပာ်ဃဲဃဲလံ, အဃိန့ၣ်ဒီး ပဘၣ်ယိၣ်လၢကမၤသံမ့ၢ် ဝံၤလံ keep moving, keep forward, လီၤသးဘၣ်ဒိလီၤ, လီၤသးဘၣ်ဒိဒိၣ်မး, ဃ့ကညးဘၣ် ဒၣ်ဘီဝံသးစူၤ မၤသံအီၤတဂ့ၤနီၤ, အဝဲန့ၣ်န့ၣ် မ့ၢ်တၢ်ကစီၣ်လၢကမျၢၢ် အဃ့ထီၣ်ဝဲဒၣ် ပဘၣ်သိၣ်ပဘၣ်သီလီၤ, တၢ်လၢ death penalty, အမဲရကၤမးတအိၣ်ဘၣ် ပမ့ၢ်တဲန့ၣ်န့ၣ်, အမဲရကၤကဲထံကီၢ်လၢဒိၣ်တၢ်လီၢ်ခိၣ်ချၢဘၣ်, ပမၤကမၣ်ဖိတၢ်တမၤသံဝဲဘၣ် တအိၣ်ဘၣ် တ pass ဘၣ် ပမ့ၢ်တဲ, ပပှၤကညီအံၤဒီး ထံတအိၣ်ကီၢ်တအိၣ် တၢ်တပာ်ပနီၣ်အီၤဒံးဘၣ်, အိၣ်ဒၣ်လၢပဘိးဘၣ်ရၤလီၤဒံးလီၤန့ၣ်, ဖီၣ်တၢ်န့ၣ် မၤသံဒံးတၢ်ရုၢ်ရုၢ်ဒံး ပှၤတကျါအံၤဒီး အဃိဒီး ပကဘှီလီၤသကိးပသးသ့, ပဘှီလီၤသကိးပသးဒီး ပကမၤဂ့ၤထီၣ်လိာ်သကိးပသးန့ၣ်ဒီး မ့ၢ်တၢ်လၢယအဲၣ်ဒိးတဲ လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်သံကွၢ်တၢ်တဲသကိးမုၢ်တမံၤမံၤဒီး comment, comment လီၤဖဲထံၣ်ဘီ, မုၢ်တအိၣ်ဘၣ်ဒီး ပဆိပတဲသကိးတၢ်ဒ်လဲၣ်ဖးထီညါအဃိန့ၣ်ဒီး ပှၤနတဲသကိးတၢ်ဒ်အမုာ် အဝဲတဲတစိၢ်ဖိလီၤ နၣ်ရံၣ်ပှဲၤလီၤ. အဃိန့ၣ်န့ၣ်ဒီး အဲၣ်ဒိးဆၢဂ့ၤဆၢဝါက့ၤ ပှၤကွၢ်တၢ်ဖိကိးနီၢ်ဂၤဒဲး လၢလီၢ်ယံၤလီၢ်ဘူး ဖဲန့ၣ်ပှၤကွၢ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ် ပူၤဖျဲး အိၣ်မူသကိးလၢတၢ်တီတၢ်လိၤအပူၤ, အိၣ်မူသကိးလၢတၢ်သိၣ်တၢ်သီတၢ်ဘျၢအပူၤ, အဝဲန့ၣ်န့ၣ် ပတၢ်ဃူတၢ်ဖိးတဂၤတဂၤန့ၣ် ပလိၣ်ဘၣ်တၢ်ဃူတၢ်ဖိးတဂၤတဂၤန့ၣ် တဒ်သိးဘၣ်. နာ်သက့ဒီး တၢ်သိၣ်တၢ်သီန့ၣ် ကဘၣ်မ့ၢ်တမံၤဃီန့ၣ်လီၤ. ထံကီၢ်တဘ့ၣ် no one above the law မ့ၢ် no one ပှၤတဂၤဟဲကွဲးလီၤဝဲ no one over the law န့ၣ်လီၤတံၢ်လီၤ. ပှၤအိၣ်လၢတၢ်သိၣ်တၢ်သီဖီခိၣ်တသ့နီတဂၤဘၣ် အဝဲန့ၣ်လီၤတံၢ်လီၤ. ယွၤဆိၣ်ဂ့ၤက့ၤကီၢ်သူလ့ၤ, ယွၤဆိၣ်ဂ့ၤကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်န့ၣ်ဒီး အဝဲန့ၣ်ဒီး ပပာ်လီၤဒ်ပမ့ၢ်ပဒိၣ်ဖိၣ်ဃဲကီၢ်ချၢပဒိၣ်န့ၣ် ကီၢ်သူလ့ၤသုးမုၢ်ဒိၣ်န့ၣ်ဒီး အဝဲဒၣ် KNLA, KNDO, K မတၤ DKBA, PC ပာ်လၢမ့ၢ်ကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤ. အဝဲန့ၣ် ပတခွဲးတၢ်ဒူၣ်ဆၢဘၣ်, ပတခွဲးတၢ်, ပတနီၤဖးတၢ်ဆၢတလီဘၣ်. နာ်က့တမံၤလၢအဝဲသ့ၣ်အီၤလၢတဖုသ့ၣ်နီၣ်လီၤဒံးဘၣ်, ဒီးပဘၣ်မၤကယီကယီ, အကထံၣ်ဘၣ်ဝဲဒၣ်တၢ်သဘျ့တခါအံၤန့ၣ်ဒီး အဝဲ ပဘၣ် ကတဲာ်ကတီၤဒံးတၢ်အိၣ်ဒံးဒီဒူၣ်လၢပကဘၣ်မၤဝံၤမၤတဲာ်အီၤဒံး, ပကဘၣ်သကိး, ပှၤမ့ၢ်တဲဒ်လဲၣ်ဒ်လဲၣ် ဆီၣ်လီၤပသး, ဒီးမၤတၢ်လၢတၢ်သိၣ်တၢ်သီအပူၤန့ၣ်ဘၣ်လီၤ. မၤတၢ်လၢတၢ်တီတၢ်လိၤအပူၤန့ၣ်ဘၣ်လီၤ. နအါ နစှၤ နမၤတၢ်ဒိၣ်ဧါ, နမၤတၢ်ကဲထီၣ်လိၣ်ထီၣ်ဧါ တကဲထီၣ်လိၣ်တၢ်, မ့ၢ်မၤလၢတၢ်တီတၢ်လိၤဒီးအဘၣ်ဝဲဒၣ်တခါန့ၣ်န့ၣ် အဝဲန့ၣ်မ့ၢ်တၢ်လၢတၢ်ပှဲၤလီၤ. ပှၤကိးနီၢ်ဂၤဒဲး မ်သုကဘၣ်မုာ်တက့ၢ်. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်နာ်တၢ်မုၢ်လၢ်တမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ် အတၢ်ဆၢဂ့ၤသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.